Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒ်နီၢ်ဒဲး, တဟါညါဒုး ပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲကတၢၢ်န့ၢ်က့ၤသုဘၣ်ဃးလၢ ကၠီဖီၣ်ဃဲဒီး ဆီမံၤဝါအဂ့ၢ်အကျိၤနီၤ. တၢ်လၢကၠီဖီၣ်ဃဲဒီးဆီမံၤဝါအဂ့ၢ်အကျိၤန့ၣ်နီၤ ခံကူတကူးတၢ်တကူးအံၤဒုးကတၢၢ်လီၤ. အဃိန့ၣ် တချုးလၢယလဲၤလၢတၢ်တဲတဘၣ်န့ၣ်နီၤ အဲၣ်ဒိးတဲဒုးသ့ၣ်ညါဘၣ်သုနီၤ. မ့ၢ်လၢညါခါနီၤ ယတၢ်တဲယတၢ်လၢပျၢၤလၢအပူၤကွံာ်သ့ၣ်တဖၣ်န့ၣ်န့ၣ်နီၤ မ့ၢ်သုဒီလိာ်ပာ်အိၣ်တဂၤယၣ်နီၤ မ့ၢ်အိၣ်ဟီဒုဒီး အဝဲဒီး ကွဲးလီၤလၢ comment နီၤ အဝဲဒၣ်ဒီးယမ့ၢ်ဘၣ်ပှ့ၤက့ၤဟီဒုဒီး ယကပှ့ၤက့ၤမးနီၤ. ကဲ တမံၤတမံၤဒီး အဝဲဒီးပတတဲထီထီပတမၤယံာ်ဘၣ်နီၤ ပကလဲၤဟ့ၣ်ဂံၢ်ဟ့ၣ်ဘါ ဒီးပကလဲၤဒိကနၣ်သကိး ဘၣ်ဃးလၢကၠီဖီၣ်ဃဲဒီး ဆီမံၤဝါအဂ့ၢ်အကျိၤလီၤ. ဒီးဖဲန့ၣ်န့ၣ်နီၤ ဘၣ်ဃးလၢကၠီဖီၣ်ဃဲဒီး နီၢ်ဆီမံၤဝါန့ၣ်န့ၣ်နီၤ တဘျီန့ၣ်ဟးထီၣ်က့ၤဝဲဒၣ်လၢဒူလၢၢ်ခိၣ်န့ၣ်န့ၣ်နီၤ ဟးထီၣ်လၢဒူလၢၢ်ခိၣ်လၢဒူလၢၢ်ချၢဘျီန့ၣ်နီၤ တၢ်တဲဝဲဒၣ်န့ၣ်ပှၤ တၢ်ဘၣ်ဃးလၢကၠီဖီၣ်ဃဲအီၤဒုဒီး အဝဲလဲၤဝဲန့ၣ်န့ၣ်နီၤ တ့ၢ်တၢ်ဝဲဒၣ်လၢနွံသီညါက့ၤ အဃိန့ၣ်တမံၤဂ့ၤတမံၤဒီး ကၠီဖီၣ်ဃဲဒုကဘၣ်က့ၤက့ၤနွံသီလီၤနီၤ. တဘျီန့ၣ်န့ၣ်နီၤ ဘၣ်ဃးလၢကၠီဖီၣ်ဃဲန့ၣ်က့ၤဝဲဒၣ်လၢတၢ်မဲာ်ညါန့ၣ်န့ၣ်နီၤ ပှၤက့ၤတက့ၢ် က့ၤတက့ၢ်နီၤ မ့မ့ၢ်လၢဆီမံၤဝါဒုဒီး ပိာ်ဝဲဒၣ်ကၠီဖီၣ်ဃဲအခံန့ၣ်န့ၣ် ပှၤက့ၤန့ၣ်န့ၣ်နီၤ တဲလီၤသးဂ့ၢ် တဲလီၤသးကျိၤနီၤ ဃဲၤလီၤက့ၤဝဲဒၣ်အဂ့ၢ်အကျိၤ တဲပျးလီၤ လၢအအိၣ်အဒူအသဝီန့ၣ် မ့ၢ်ဖံးအီၣ်မၤအီၣ်ဝဲကဲလဲၣ်န့ၣ်န့ၣ်နီၤ ကၠီဖီၣ်ဃဲအီၤဒုဒီး မ့ၢ်ပှၤကညီတဂၤလၢဖှီၣ်နးအဃိဒီး လုၢ်လီၤအီၣ်ဝဲဒၣ်အနီၢ်ခိအသးသမူဒီးတနံၤဂီၢ် တနံၤဂီၢ်ကဲန့ၣ်လီၤနီၤ. တဲပျးဝဲဒၣ်ဆီမံၤဝါန့ၣ်န့ၣ်နီၤ တဲပျးဝဲဆီမံၤဝါဝံၤလီၤဒီး ဘၣ်ဃးလၢကၠီဖီၣ်ဃဲအီၤဒုဒီး ကးက့ၤဝဲဒၣ်နီၢ်ဆီမံၤဝါန့ၣ်နီၤ. ဝဲကးလီၤဒုဒီး မ့ၢ်လၢဝဲဒၣ် နီၢ်ဆီမံၤဝါဒုဒီး တဲဝဲဒီးတမ့ၢ်ဘၣ် တဲဝဲခွါဖီၣ်ဃဲနီၤ တၢ်လၢယၤန့ၣ် တဲဝဲ ဖဲပဟဲထီၣ်ဃုအီၣ်ပဆူးပဆၣ် ပဟဲထီၣ်ဟးလိာ်ကွဲလၢဝဲဒၣ် ဒူလၢၢ်ချၢဆၢကတီၢ် လၢဒူလၢၢ်ခိၣ်ဝဲနီၤ လၢဒူလၢၢ်ခိၣ်အဆၢကတီၢ်န့ၣ်နီၤ ပကဲဝဲဒၣ်ပှၤကူပှၤကညီလီၤ. နာ်က့န့ၣ် သုအီၤဒုဒီး သုထံၣ်ပှၤလၢဝဲဒၣ်ဆီမံၤလီၤ. တၢ်လၢယၤန့ၣ် ယကဲဝဲဒၣ်ပှၤပိာ်မုၣ်တကယၤခိၣ်လီၤ တဲဝဲ ခီဖျိလၢယၤန့ၣ် ပှၤပာ်လၢဒိၣ်တၢ်ဂ့ၤကတၢၢ်လီၤ. အဃိန့ၣ် ယကဲဒၣ်ပိာ်မုၣ်တကယၤခိၣ်လီၤ တဲဝဲ ဒီးဆီမံၤဝါန့ၣ်ဃဲၤလီၤဝဲဒၣ်အဂ့ၢ်အကျိၤတတီၤဘၣ်တတီၤ တတီၤဘၣ်တတီၤနၤဧၢ ဃဲၤလီၤဝဲဝံၤလီၤဒီး ပှၤနၤ သုခံဂၤန့ၣ်ဒီးက့ၤန့ၣ်နီၤ တဲသကိးက့ၤဝဲဒၣ်တၢ်နံၤနူ နံၤနူနၤ တဲသကိးဝဲဒၣ်တၢ်ဒီး ပှၤတၢ်ဒီးမုၢ်ဟါလီၤကယီကယီနၤ မုၢ်ဟါလီၤလီၤဒီး မ့မ့ၢ်လၢဆီမံၤဝါန့ၣ်န့ၣ်နီၤ တၢ်တဲဝဲဒၣ်ကဲပိာ်မုၣ်တဂၤလၢ အသူအပူၤအဃိန့ၣ်နီၤ ဒီးတကးဒံးဘၣ်န့ၣ် ကဲဝဲဒၣ်ပိာ်မုၣ်တဂၤလၢ အယိအတီနီၤ စီဆှံအဃိန့ၣ်န့ၣ် ပှၤတုၤလၢတၢ်ခံးလီၤတဘျီန့ၣ်နီၤ တၢ်တဲဝဲဒၣ်ဘၣ်ဃးလၢဆီမံၤဝါန့ၣ်နီၤ မ့ၢ်အစုန့ၣ်ကပီၤ ခီၣ်နၢကပီၤ ပက့ၤန့ၣ်ဒီးတၢ်ဒ်ခံးလီၤဒီးဘၣ်ဃးလၢဝဲဒၣ် ဆီမံၤဝါန့ၣ် အစုအခီၣ်န့ၣ်ကပီၤဒိၣ်ထီၣ် ကပီၤဒိၣ်ထီၣ်ဒီး အတၢ်န့ၣ်တလိၣ်ဆံးလၢမုၢ်အူဖးဆါ တလိၣ်လ့လၢဒၣ်မံဒၣ်မါလၢၤဘၣ်နၤတၢ်တဲ က့ၤဝဲကဲန့ၣ်ဒီး ပှၤကၠီဖီၣ်ဃဲဒီး ပှၤဝဲဒၣ်ပူၤပူၤ နမ့ၢ်လၢ နီၢ်ဆီမံၤဝါနၤဒီး ပှၤဒိၣ်ပိာ်မုၣ်ဒုးပူၤ နဂ့ၤတပှၤနၤ ဒီးကၠီဖီၣ်ဃဲန့ၣ်တတဲဘၣ်နီၤ ဒီးက့ၤဝဲတတီၤဖိဒီးက့ၤလၢကျဲခါဒီး ဝဲဒီးအဲၣ်ဒိးမံအဲၣ်ဒိးဂဲၤလီၤဒီး က့ၤမံဝဲလၢကျဲန့ၣ်နီၤ မ့ၢ်ဘၣ်တဲန့ၣ် ဒီးမံဝဲဒီးတုၤလၢမုၢ်ဝါထီၣ်လီၤဒုဒီးက့ၤကဒီးဝဲနၤဧၢ ပှၤပမ့ၢ်ဘၣ်တဲန့ၣ်န့ၣ်နီၤ က့ၤဝဲတနံၤဘၣ်တနံၤ တနံၤဘၣ်တနံၤန့ၣ်နီၤ မ့ၢ်ကၠီဖီၣ်ဃဲအီၤဒုဒီးက့ၤဃုအီၣ်ဂုာ်ဘၣ်ဃးလၢ နီၢ်ဆီမံၤဝါတၢ်အီၣ်တၢ်အီမနုၤလဲၣ်အီၤဒုဒီး ပှၤတတဲဘၣ်နီၤ ဒီးက့ၤဝဲယဲန့ၣ်နၤ က့ၤဝဲတနံၤဘၣ်တနံၤ တနံၤဘၣ်တနံၤန့ၣ်န့ၣ်နီၤ အတၢ်န့ၣ်ပှဲၤထီၣ်မးဝဲဒၣ်ယဲၢ်သီနၤဧၢ တုၤမ့ၢ်လၢပှဲၤထီၣ်ယဲၢ်သီဘျီန့ၣ် တၢ်တဲဝဲဒၣ်ဘၣ်ဃးလၢဆီမံၤဝါဒီးဝဲဒၣ် ကၠီဖီၣ်ဃဲန့ၣ်နီၤ တဘျီဒုး အဲၣ်ခူသူၣ်ဘၣ်လိာ်သးလံနၤ ပှၤတၢ်က့ၤတၢ်လၢတၢ်ဘၢၣ်စၢၤယဲၢ်သီညါနီၤ ယဲၢ်သီဒုး က့ၤတဲသကိးဒၣ်ခံဂၤလၢကျဲဒုးဘၣ်ထီၣ်ဒုး နၤကွၢ်ဂ့ၤယၤကွၢ်ဂ့ၤဒီး ကက့ၤထီၣ်တၢ်အဲၣ်တၢ်ကွံယဲၢ်လီၤနၤဧၢ ဒီးက့ၤဝဲလၢကျဲယဲၢ်သီဘျီန့ၣ်နီၤ သုခံဂၤန့ၣ် ပမ့ၢ်ဘၣ်တဲန့ၣ်နီၤ ပှၤကဲထီၣ်ဝဲဒၣ်ဒီးတၢ်အဲၣ်တီလံနီၤ တုၤမ့ၢ်လၢကဲထီၣ်ဒီးတၢ်အဲၣ်တီလီၤန့ၣ်နီၤ ဘၣ်ဃးလၢကၠီဖီၣ်ဃဲဒုး တၢ်ကိၢ်တၢ်ဂီၤဒုးထီၣ်ကယီကယီတစဲးဘၣ်တစဲးလံ ဘၣ်မတၤဒုးလဲၣ်န့ၣ်နီၤ ကၠီဖီၣ်ဃဲဒုးက့ၤမ့ၢ်တုၤန့ၣ်နီၤ ကဘၣ်လဲၤကိးဝဲဒၣ်ဆီမံၤဝါအံၤလၢကစီၤပၤအိၣ်လီၤ. ဒီးမ့ၢ်လဲၤကိးဝဲလၢကစီၤပၤအိၣ်န့ၣ်န့ၣ်နီၤ တၢ်တဲဝဲဒၣ်ဘၣ်ဃးလၢဆီမံၤဝါတဂၤအံၤန့ၣ် ခီဖျိလၢဒိၣ်တၢ်ဂ့ၤဒိၣ်တၢ်ဝါနီၤ ဒီးပှၤကပြုၢ်ပၠးကပီၤပၠးန့ၣ် ကၠီဖီၣ်ဃဲန့ၣ်န့ၣ်နီၤ ဘၣ်ယိၣ်ဝဲဒၣ်လၢကစီၤပၤဒီး မ့ၢ်ထံၣ်ဘၣ်အမါန့ၣ်နီၤ နီၢ်ဆီမံၤဝါန့ၣ် ဘၣ်ယိၣ်ဝဲဒၣ်လၢကစီၤပၤကဟံးန့ၢ်ဆူၣ်အတၢ်က့ၤနီၤ. အဃိဒီးတၢ်ကိၢ်တၢ်ဂီၤဒီးဘၣ်က့ၤနၤ. ဒီးဂၤတမံၤဒီး ကၠီဖီၣ်ဃဲဒီး ပှၤဆိကမိၣ်ဝဲတမံၤဂ့ၤတမံၤဂ့ၤဒ်ဝဲဒီး တချုးလၢလဲၤလၢကစီၤပၤအိၣ်ဒံးဘၣ်, က့ၤမ့ၢ်တုၤန့ၣ်နီၤ ကဘၣ်မၢဆိယဖံဒီး မၤဂ့ၤမၤဝါဆိယၤတထံၣ်နၤ, ကံၢ်န့ၢ်ဆိယစုယခီၣ်တထံၣ်နၤ, ဖျီယၤတထံၣ်နၤ, မ့ၢ်တမၤကဲကဲန့ၣ်ဘၣ်ဒီး ဘၣ်ဒီးယၤဒီး စုတလီၤဃုာ်ခီၣ်တလီၤဃုာ်ဒီးဆီမံၤဝါဘၣ်ဒီး ခဲကီန့ၣ် ဒီးမ့ၢ်လီၤကၠီဖီၣ်ဃဲန့ၣ် က့ၤကဒီးတတဲ တကိးဝဲဒၣ်တၢ်ဒီး တၢ်အဲၣ်တီနီၢ်ဆီမံၤဝါန့ၣ်နီၤ က့ၤဝဲလၢကျဲနးပှၤ က့ၤဘိးကတုၤဒီးလၢ အဖံအဒဲဆၢကတီၢ်နီၤ လၢဖံဆၢကတီၢ်န့ၣ် ဝဲက့ၤကတုၤလီၤန့ၣ်နီၤ အဖံန့ၣ်အိၣ်လၢတၢ်ကလိၤထီးန့ၣ်နၤ, အိၣ်လၢတၢ်ကလိၤထီးန့ၣ် ကွၢ်ကၠိလီၤဝဲဒၣ်တၢ်န့ၣ်ယါခီ ယါခီနၤဃိနၤ, ကွၢ်ကၠိဝဲလၢ အယံၤန့ၣ်ထံၣ်ဝဲဒၣ်လံၤခွါဒီးဟးက့ၤလံနၤ. ထံၣ်ဝဲလံၤခွါဟးက့ၤန့ၣ်နီၤ ကွၢ်ဝဲဒီး အလံၤခွါဟးက့ၤဒီး တဟးက့ၤတဂၤဘျီညါ, ဟးက့ၤဒီးပှၤပိာ်မုၣ်တဂၤဒီး ဒီးပှၤပိာ်မုၣ်တဂၤဖျါကၠိဒီး မ့ၢ်ဒိတၢ်ဂ့ၤဒိတၢ်ဝါရၤလံနၤ, မ့ၢ်လီၤနၤဘၣ်ဃးလၢ အဖံန့ၣ်န့ၣ်နီၤ သူၣ်ပိၢ်သးဝး သူၣ်ခုသးခုက့ၤနၤ တဘျီနၤ က့ၤဝဲနီၤ ဘၣ်ဃးလၢကၠီဖီၣ်ဃဲန့ၣ် က့ၤဝဲတုၤလီၤဒီး ပှၤဖံတဲအီၤဖဲလီၤ, ဖံလံ ဟဲက့ၤထီၣ် ဟဲက့ၤထီၣ်, ဟဲက့ၤတုၤလံမ့ၢ်နီၤ, တဲဝဲဖံဟဲက့ၤတုၤလံ, ဒီးဖံလံ ဒီးနဟးက့ၤကိးဒီး အဝဲဒၣ်တၢ်လံၤမုၣ်တဂၤအံၤတဲဝဲ, ဒီးမတၤဖိမုၣ်လဲၣ် တဲဝဲဖံလံ, ဒီးအိၣ်က့ၤတၢ်လီၢ်တၢ်ကျဲဖဲလီၤ. ပှၤတဲဝဲဖံလံဧၢ, နတၢ်လံၤမုၣ်တဂၤဒီး မ့ၢ်ဒိတၢ်ဂ့ၤဒိတၢ်ဝါရၤလံနၤ. တဲဝဲဖံဧၢ, ဖံဧၢနီၤ, ဘၣ်ဃးလၢ အဝဲတၢ်လံၤမုၣ်တဂၤန့ၣ်နီၤ, ကဲဝဲဒၣ်ဘၣ်ဃးလၢ အဝဲဒၣ်နလံၤခွါတၢ်အဲၣ်တီလီၤ, တဲဝဲဖံဧၢ. ပှၤတဲဝဲဖံ, တမံၤတမံၤဒီးဖံဧၢနီၤ, အဝဲဒၣ်နကဘၣ်ကံၢ်န့ၢ်ဆိယစုလီၤ တဲဝဲ. တဲဝဲဒီးဖံလံ နတၢ်ချ့ဒံးချ့ဒိးတၢ်လံနၤ. တဲဝဲဖံဧၢနီၤ, ဘၣ်မၤလၢချ့လီၤ တဲဝဲ. ဟးက့ၤတုၤလံဒီး တဲဝဲအဃိန့ၣ် ဘၣ်ဃးလၢဆီမံၤဝါဒံးဒီး နလံၤခွါမၤန့ၢ်လံ တဲဝဲအဃိန့ၣ်, နလံၤခွါဒီး ကဘၣ်လဲၤကိးဝဲဒၣ် နလံၤမုၣ်တဂၤလၢကစီၤပၤအိၣ်လီၤ တဲဝဲဖံဧၢ. အဃိဒီးယမ့ၢ်လဲၤကိးန့ၣ် ယဘၣ်ယိၣ်လၢကစီၤပၤန့ၣ်နီၤ, ယမ့ၢ်တဲအီၤလၢကဲဝဲဒၣ်ယတၢ်အဲၣ်တီန့ၣ် ခဲကီးဒီးကဟံးန့ၢ်ဆူၣ်ယတၢ်ဒီးတဲဝဲ. အဃိဒီးယမ့ၢ်မၤလၢမါပတီၢ်ဒုးဘၣ်ဒီးဒုး ပတီၢ်ဒုးကဃံးဝဲတကဲး တဲဝဲဖံဧၢ. အဃိဒီးတမံၤတမံၤဒီး နကဘၣ်ကံၢ်န့ၢ်ဆိယစု တဲဝဲဖံဧၢ. တဲဖံလံဘၣ်နီၢ်ယံၤဘၣ်တဲဝဲ, မ့မ့ၢ်ဒ်သိးနတၢ်တဲ မ့ၢ်ဒ်သိးနတၢ်ဆိကမိၣ်ဟီဒုးဒီး တမံၤဂ့ၤတမံၤဒီး အိၣ်ဘှံးအိၣ်သါတဲဝဲနီၤ, ဖံကလဲၤကဲလီၤနီၢ် ဆီဖါနီၢ်တဘ့ၣ်ဖိခံဘ့ၣ်ဖိနၤ တဲဖံလံ. ဖံလီၤဒီးပှၢ်နၤဘၣ်ဃးလၢ ဝဲဒၣ်ဆီမံၤဝါန့ၣ် အိၣ်ဝဲဒၣ်ဒီးကၠီဖီၣ်ဃဲဖဲန့ၣ်နီၤ, ဆ့ၣ်နီၤတဲတကိးဒၣ်နံၣ်နူနံၣ်နူနၤ, မ့ၢ်လၢဆီမံၤဝါဟီဒုး တတဲပိၢ်တတဲအါကၠီဖီၣ်ဃဲတၢ်နီတမံၤဘၣ်တဲဝဲ. ဖဲဖဲန့ၣ်န့ၣ်နီၤ မ့မ့ၢ်လၢဝဲဒၣ် ကၠီဖီၣ်ဃဲအီၤဒုးဒီးကဲပှၤကညီတဂၤလၢ တၢ်ကိၢ်တၢ်ဂီၤဒိၣ်ယဲနၤဧၢနီၤ. ဖဲဖဲလီၤဒီးတဲဝဲပှၤဒ့မုၣ်ဆီမံၤဝါဧၢ တဲဝဲ, တၢ်ဒုး ယမ့ၢ်လဲၤကွဲဘၣ်ဖုးနၤလၢ ကစီၤပၤအိၣ်ဒုးဒုး, ကစီၤပၤဒုးဘၣ်သ့ၣ်မ့ၢ်ထံၣ်နၤဒုး ကစီၤပၤဒီးကွၢ်နၤကဂ့ၤ တဲဝဲ. တၢ်ဒီးယသူၣ်ကိၢ်သးဂီၤဒိၣ်မး တဲဝဲ, ကစီၤပၤမ့ၢ်ဟံးန့ၢ်ဆူၣ်နၤဒုးပှၤ မ့ၢ်လၢယၤဒုးမၤတဘၣ်မၤတပူၤနီတမံၤဘၣ် တဲဝဲ, ဒ့မုၣ်ဆီမံၤဝါဧၢနၤ. မ့ၢ်လၢဆီမံၤဝါလၢဒီးတဲဝဲဒီး ခွါဖိၣ်ဃဲ, တဲဝဲခွါဖိၣ်ဃဲဧၢနီၤ, လိၣ်ကိၢ်သူၣ်ဂီၤသးတၢ်နီတမံၤဘၣ်တဲဝဲ. တၢ်လၢယၤအံၤန့ၣ်နီၤ, ယကဲထီၣ်ပှၤပိာ်မုၣ်တဂၤလၢယိယိတီတီလီၤ တဲဝဲ. အဃိဒီးယမ့ၢ်အဲၣ်နၤန့ၣ် ယအဲၣ်နၤလီၤ တဲဝဲ. တၢ်လၢအဂုၤအဂၤန့ၣ်နီၤ ယတလီၤကီလၢၤဘၣ်, ပိာ်တၢၣ်ပိာ်ခွါလၢအဂုၤအဂၤန့ၣ် တဲဝဲ, ယတလီၤကီလၢၤဘၣ် တဲဝဲ. အဃိဒီးယအဲၣ်နၤတဂၤန့ၣ် ယအဲၣ်နၤတဂၤလီၤ တဲဝဲ. ခွါဖိၣ်ဃဲဧၢ, လိၣ်ကိၢ်သူၣ်ဂီၤသးဘၣ် တဲဝဲ, နမ့ၢ်လဲၤလၢစီၤပၤအိၣ်နာ်က့သ့ၣ်န့ၣ်နီၤ တဲဝဲ, လိၣ်ကိၢ်သူၣ်ဂီၤသးတၢ်နီတမံၤဘၣ်. မၤဘၣ်လၢ ပှၤဟ့ၣ်ဆူၣ်ထီၣ်ကၠီဖိၣ်ဃဲအခံလီၤဒီး, မၤဘၣ်ကၠီဖိၣ်ဃဲဒီးသူၣ်ဆူၣ်ထီၣ်သးဆူၣ်ထီၣ်က့ၤနီၤ, နာ်က့သ့ၣ်ဒုးတၢ်လၢကစီၤပၤဒုးကစီၤပၤလီၤနီၤ, မ့ၢ်လီၤကီတၢ်န့ၣ်လီၤကီတၢ်န့ၣ်လီၤ တၢ်တဲဝဲ. ဖဲဖဲန့ၣ်ဘျီန့ၣ်နီၤ အိၣ်ဝဲတကၠိဖိလီၤဒီးပှၤနၤ ကၠီဖိၣ်ဃဲန့ၣ် လဲၤအီလုၢ်က့ၤထံအီလုၢ်က့ၤနိနီၤ, မ့မ့ၢ်လၢအဝဲဒၣ်နီၢ်ဆီမံၤဝါန့ၣ် တၢ်တဲဝဲ, ပှၤတအီလုၢ်ထံအီလုၢ်နိဘၣ်, တအီလုၢ်ထံအီလုၢ်နိဘၣ် နာ်က့သ့ၣ်န့ၣ်နီၤ အညၣ်န့ၣ်ဝါကဖီ, တ တကးဒံးဘၣ်န့ၣ်နီၤ နၢမူခံခူဘၣ်လီၤနီၤ ဖဲကၠီဖီၣ်ဃဲဟံၣ်ပူၤန့ၣ်, ဖဲဖဲလီၤန့ၣ်နီၤ အိၣ်ဝဲတကၠိဖိလီၤဒီးပှၤ ကၠီဖီၣ်ဃဲအီလုၢ်ထံအီလုၢ်နိမၤကဆှီလိာ်ဝံၤလီၤဒုဒီး အဝဲ အဖံန့ၣ်နီၤ ဒိထီၣ်ဝဲဒၣ်ဆီချီထံဒီးဝံၤက့လီၤနၤ, တမ့ၢ်ဝံၤလီၤန့ၣ်နီၤ တၢ်တဲဝဲဒၣ်တလဲၤကိးပှၤကိးပှၤကညီဘၣ်နီၤ, အဖံန့ၣ်က့ၤန့ၢ်က့ၤဝဲဒၣ်အစုခံဂၤန့ၣ်နီၤ မၤဂ့ၤမၤဝါက့ၤဝဲနီၤ, ဒီးဖဲန့ၣ်အမ့ၢ်ဘၣ်တဲန့ၣ်န့ၣ်နီၤ တုၤမ့ၢ်လၢမၤဂ့ၤမၤဝါဝဲဝံၤလီၤဒုဒီး ဘျီဒီးကၠီဖီၣ်ဃဲဒီးနီၤ ဆီမံၤဝါန့ၣ်န့ၣ်နီၤ အိၣ်တဲတကံၤတဲတကိးဝဲဒၣ်တၢ်ဒီးအဝဲဒၣ်အဖံန့ၣ်နီၤ, ဒီးမ့ၢ်ဘၣ်တဲလၢအဖုၣ်ဒီးအိၣ်ဝဲဒၣ်တုၤလၢမုၢ်ဝါထီၣ်တဂီၤနၤ, တုၤလၢမုၢ်ဝါထီၣ်တဂီၤလီၤန့ၣ်နီၤ ကၠီဖီၣ်ဃဲန့ၣ် တၢ်တဲဝဲ လၢအဝဲဒၣ်ဖံသးပှၢ်ပှၢ်ကစၢ်န့ၣ်နီၤ ဟ့ၣ်လီၤဝဲဒၣ်အီၤ ဘၣ်ဃးလၢဝဲဒၣ်ခိၣ်ဆူၣ်တဘိဒီး ဝဲဒၣ်ဘီနီၣ်ထိးတဘိန့ၣ် ကၠီဖီၣ်ဃဲန့ၣ် ဘျးလီၤဝဲဒၣ်လၢတၢ်ကပၤနီၤ မ့ၢ်လၢထၢဖျၢၣ်န့ၣ်, မ့မ့ၢ်လၢဘီနီၣ်ထိးဘိန့ၣ်နီၤ ကၠီဖီၣ်ဃဲန့ၣ် ပာ်ထီၣ်ဝဲဒၣ်လၢဒီးတကံၤခိၣ်လၢဃ့ခိၣ်နီၤ, ပာ်ထီၣ်ဝဲဖဲပှၤဖီမ့ၤဖီထံ မူအူခုၣ်ထီၣ်အလီၢ်ဖီခိၣ်န့ၣ်မး, ပာ်ထီၣ်ဝဲဖဲဖဲန့ၣ်လီၤဒုဒီး အဝဲကၠီဖီၣ်ဃဲဒီးဆီမံၤဝါန့ၣ်နီၤ, တဘျီန့ၣ်ပိာ်လိာ်သးခံန့ၣ် လဲၤဝဲဒၣ်လၢကစီၤပၤအိၣ်န့ၣ်န့ၣ်, လဲၤဝဲလၢကစီၤပၤအိၣ်န့ၣ်န့ၣ်နီၤ တၢ်တဲဝဲပှၤလဲၤဝၢ်လီၤဝဲဒၣ်လၢသဝီပူၤတုၤထံဃီန့ၣ်, ပၢ် နမ့ၢ်ပှၤနၢဘၣ်ဝဲဒၣ်ဘၣ်ဃးလၢဆီမံၤဝါအကၠိန့ၣ်နီၤ, အ့ နၢမူခံခူဘၣ်လီၤဝဲတထံၣ်န့ၣ်နီၤ, တဘျီန့ၣ်ဒုး ပှၤဒူဖိသဝီဖိ ပှၤပိာ်မုၣ်ပိာ်ခွါန့ၣ် နဟဲဝဲမး ဝဲပြးကလါနၤ, ဟဲဝဲဒၣ်လၢနၢဘၣ်ဝဲဒၣ် တၢ်နၢမူအကၠိတခါနီၤ, ပှၤတုၤမ့ၢ်လၢပှၤဟဲအါဘျီန့ၣ်နီၤ မၤဘၣ်ဘၣ်နီၤ ကၠီဖီၣ်ဃဲန့ၣ် ကးဘၢဝဲဒၣ်ဆီမံၤဝါ အမဲာ်သၣ်န့ၣ်တခိၣ်ဖၢၣ်န့ၣ်န့ၣ်နီၤ, ဘၢဝဲဒၣ်အမဲာ်သၣ်တဘ့ၣ်လီၤ မ့ၢ်လၢအလီၢ်ခံန့ၣ်ဒုး ပှၤခိၣ်ဆူၣ်ဖးထီရၤလီၤသး, ပၢ်နၤ ပှၤဟဲထံၣ်ဝဲဒၣ်ကၠီဖီၣ်ဃဲအမါဘျီန့ၣ် နၤ ပှၤထံၣ်လၢအလီၢ်ခံန့ၣ်မးန့ၣ် ပၢ်ပှၤပိာ်တၢၢ်ပိာ်ခွါတဒူၣ်န့ၣ်န့ၣ်နီၤ, သူၣ်လီသးကွံဝဲဒၣ်ကၠီဖီၣ်ဃဲအမါန့ၣ်နၤဧၢ, ဒီးဘျီန့ၣ်န့ၣ်နီၤ ကၠီဖီၣ်ဃဲန့ၣ် လဲၤတလဲၤ လဲၤလဲၤလဲၤဝဲဒၣ်တုၤလၢကစီၤပၤအနူၢ်န့ၣ်ဘျီန့ၣ် လဲၤတုၤလၢကစီၤပၤအနူၢ်လီၤဒီး ပှၤကစီၤပၤမိၢ်ကၠံမါယၤပျဲၢ်ဘီၣ်ဒူၣ်န့ၣ်နီၤ, ထံၣ်ထီၣ်ဝဲဒၣ်ကၠီဖီၣ်ဃဲအမါထံၣ်ဃီန့ၣ်န့ၣ်နီၤ ပၢ်နၤ သူၣ်လီၤကတံာ်သးလီၤကထီလၢာ်ကၠီပျီနၤဧၢ, အ့ ဒီးမ့ၢ်ကၠီဖီၣ်ဃဲဒီးလဲၤန့ၢ်ကဒီးတၢ်ပိာ်မုၣ်ဒီးဖဲလံနၤ, မ့ၢ်ဒၣ်တၢ်နၢမူခံခူဘၣ်လီၤတခါ ပှိၢ်နၤ ထုးန့ၢ်မးယသူၣ် ထုးန့ၢ်မးယသးရၤလံနၤ, ပှၤကစီၤပၤပျဲၢ်ဘီၣ်မိၢ်ကၠံမါယၤဒုးန့ၣ် ကွၢ်ကဒီးလၢကၠီဖီၣ်ဃဲအလီၢ်ခံန့ၣ်န့ၣ်နီၤ, ပၢ်ပှၤဟဲမၤဝဲပြးကလါ, ဖဲလီၤဒုဒီး အဝဲဒၣ်ကစီၤပၤပျဲၢ်ဘီၣ်မိၢ်ကၠံမါန့ၣ်နီၤ, တဲဝဲဟ့, ဖိဒိၣ်ဖိၣ်ဃဲနကလဲၤဖဲလဲၣ်, တဲဝဲခဲခဲဒုး ယဟဲကၠီၤန့ၢ်ဝဲဒၣ်ကစီၤပၤလၢဆီမံၤဝါအဒံး တဲဝဲ, အီ သ့သ့သ့ တဲဝဲဖိဒိၣ်, ဖဲလီၤဒုဒီးပှၤအုၣ်ထီၣ်န့ၢ်ဝဲဒၣ်ကၠီဖီၣ်ဃဲအကြဲးန့ၣ်, အုၣ်ထီၣ်ကြဲးလီၤဒီးဘၣ်ဃးလၢကၠီဖီၣ်ဃဲဒီး နီၢ်ဆီမံၤဝါန့ၣ်နီၤ တဘျီန့ၣ်ဒီးလဲၤဝၢ်လီၤဝဲန့ၣ်နၤ, လဲၤဝၢ်လီၤဘျီန့ၣ်နီၤ လၢလဲၤဝၢ်လီၤလၢကစီၤပၤနူၢ်ပူၤထံဃီန့ၣ် ပှၤကစီၤပၤန့ၣ်နၢဘၣ်ဝဲဒၣ် နီၢ်ဆီမံၤဝါအကၠိလီၤနၤဧၢ, နပှၤနၢဘၣ်ဝဲဒၣ်နီၢ်ဆီမံၤဝါအကၠိန့ၣ် ပြးကလါ, ပၢ်နၤ ပှၤသူၣ်ပိၢ်သးဝးရၤမး နပှၤနၢဘၣ်တၢ်နၢမူနၢဆှီတခါန့ၣ် ဖဲဖဲလီၤန့ၣ်နီၤ ဘၣ်ဃးလၢဝဲဒၣ်ကၠီဖီၣ်ဃဲန့ၣ် လဲၤတုၤဝဲဒၣ်လၢကစီၤပၤအအိၣ်န့ၣ်နီၤ, လဲၤတုၤလၢကစီၤပၤအအိၣ်ဒ်အံၤန့ၣ် နကစီၤပၤကွၢ်ဝဲဒၣ်ဘၣ်ဃးလၢ ကၠီဖီၣ်ဃဲဟဲကွဲဝဲဒၣ်ဒီးတၢ်ပိာ်မုၣ်တဂၤန့ၣ်နီၤ, ဒီးတၢ်ပိာ်မုၣ်တဂၤဒီးမ့ၢ်ဒိၣ်တၢ်ဂ့ၤဒိၣ်တၢ်ဝါ, ဒီးမ့ၢ်အနၢမူအနၢဆှီတဂၤလံနီၤ, တၢ်ဒုးကြၢးဘၣ်လၢယမါမုၢ်နၤ, န့ၣ်မးန့ၣ် ကစီၤပၤန့ၣ် အိၣ်လၢလီၢ်မံခိၣ်လီၤနီၤ, လၢကဒ့ခိၣ်လီၤနီၤ, ပှၤထံၣ်ထီၣ်ကၠီဖီၣ်ဃဲအမါဒ်အံၤန့ၣ် လီၤကိးမးဝဲဒၣ်ကၠီဖီၣ်ဃဲအမါလီၤ. ဖဲလီၤန့ၣ် တဲဝဲဖဲလဲၣ်နၤ ဖိဒိၣ်ဖိၣ်ဃဲ, နဟဲလၢယအိၣ်တဘျီညါအံၤဒီးဘၣ်မနုၤလဲၣ်နၤ. တဲဝဲဖါတံၢ်စီၤပၤဧၢ, တဲဝဲခဲခဲဒီးယလဲၤဃုန့ၢ်နၤဘၣ်ဃးလၢဆီမံၤဝါဒံးန့ၣ်ဒုး, ပှၤဘၣ်လံ, တဲဝဲဘၣ်လံအဃိန့ၣ် ယဟဲဆှၢန့ၢ်နၤလီၤ တဲဝဲ. တဲဝဲဖိဒိၣ်ဖိၣ်ဃဲ, မ့ၢ်ပှၢ်တၢ်ဧါ. တဲဝဲမ့ၢ်, တဲဝဲ, ဒီးတဲဝဲဒီးဖိဒိၣ်ဖိၣ်ဃဲ, တၢ်န့ၣ်ဆီမံၤဝါန့ၣ် လဲၤန့ၢ်အဒံးန့ၣ်မ့ၢ်ကဲ, ဆီမံၤဝါန့ၣ်အိၣ်ဖဲလဲၣ်. တဲဝဲ, ဖါတံၢ်စီၤပၤဧၢ, တၢ်လၢဆီမံၤဝါန့ၣ် ကဲဝဲဒၣ်ဆီမံၤဝါလၢအသူအပူၤလီၤ တဲဝဲအံၤ. ဘၣ်ဃးလၢဆီမံၤဝါတဘ့ၣ်န့ၣ် ယကဲဝဲဒၣ်ယမါတဂၤလီၤ တဲဝဲ. ဖိဒိၣ်ဖိၣ်ဃဲ, နတၢ်ယကဲနမါလံဧါ နတဲ. ကဲယမါလံ တဲဝဲစီၤပၤဧၢ, တၢ်လၢဆီမံၤဝါန့ၣ် တမ့ၢ်ဆီမံၤဝါမုၢ်ဆ့ၣ်မုၢ်ဂီၤဘၣ် တဲဝဲ, ကဲဝဲဒၣ်တၢ်သူတၢ်ပူၤလီၤ တဲဝဲ. စီၤပၤဧၢ, တဲဝဲဖိဒိၣ်ဖိၣ်ဃဲ, မ့မ့ၢ်ကဲန့ၣ် နထုးဒီးန့ၢ်ယၤဘၣ်ဃးလၢ ဆီမံၤဝါဒ့ထံနၤ. ပှၤဘျီန့ၣ် ကၠီဖိၣ်ဃဲန့ၣ် ထုးထီၣ်န့ၢ်ဝဲဒၣ်ကစီၤပၤဘၣ်ဃးလၢ ဆီမံၤဝါဒ့နၤ. ပှၤထုးထီၣ်ဒံးကီးန့ၣ် ဆီမံၤဝါဒ့နၤ ဒ်န့ၣ်အိၣ်ဝဲဝါဖျိကလးလံကဲကလးနၤဧၢ. တဘျီန့ၣ်နီၤ ဘၣ်ဃးလၢ အဝဲဒၣ်ကစီၤပၤန့ၣ်တဲဝဲကဲနီၤ, ဝံဖးဒိၣ် ခဲကဲဒုးပှၤန့ၢ်လံနီၤ ဘၣ်ဃးလၢဆီမံၤဝါဒ့န့ၣ်, ဒီးတမံၤတမံၤဒီး ခဲကဲဒီးအိၣ်က့ၤလၢနစုပူၤလီၤ နကမၤက့ၤလဲၣ်နၤ. တဲဝဲကစီၤပၤ ဘၣ်နီတမံၤဘၣ်နီၤ တဲဝဲယမၤဘၣ်လီၤ. ဖဲလီၤဒီး အဝဲဒၣ်ဝံၤန့ၣ် လဲၤဟံးန့ၢ်ဝဲဒၣ်ဆီမံၤဝါဒ့န့ၣ်နီၤ. လဲၤဟံးန့ၢ်ဝဲဆီမံၤဝါဒ့ဝံၤလီၤဒုးဒီး တဲဝဲကဲ ကစီၤပၤအပျဲၢ်အဘီၣ် မိၢ်ကၠံမၢ်သ့ၣ်ဧၢ, ကၠီထီၣ်ကစီၤပၤန့ၣ် တဲဝဲ, က့ၤပာ်လၢအခါပူၤထံးနၤ. ဖဲလီၤပှၤကၠီထီၣ်ဝဲဒၣ်ကစီၤပၤန့ၣ် ပှၤကၠီထီၣ်ဝဲဒၣ်ကစီၤပၤဝံၤလီၤဒုးဒီး အဝဲပှၤက့ၤပာ်လၢအခါပူၤန့ၣ်နီၤ, အိၣ်တ့ၢ်က့ၤဝဲဒၣ်ကစီၤပၤအမါဒီး ဝံဖးဒိၣ်န့ၣ်လီၤ. တဘျီန့ၣ်နီၤ ဘၣ်ဃးလၢဝံဖးဒိၣ်န့ၣ် တဲဝဲကဲ ကစီၤပၤမါဧၢ, တဲဝဲ နလဲၤဝံထီၣ်နဝၤခီၣ်ဒ့ထံးနၤ. တဘျီန့ၣ်ပှၤလဲၤဝံထီၣ်ဝဲဒၣ်ကစီၤပၤခီၣ်ဒ့န့ၣ်နီၤ. အမါဝံထီၣ်ဝဲလီၤဒီး ဘၣ်ဃးလၢဝံန့ၣ်န့ၣ်နီၤ တဘျီန့ၣ် ဖီၣ်န့ၢ်ဝဲဒၣ် ဆီမံၤဝါဒ့န့ၣ်နီၤ. ဖီၣ်ထီၣ်ဝဲဒၣ်ဆီမံၤဝါဒ့လီၤန့ၣ်နီၤ ဘၣ်ဃးလၢဝံန့ၣ်နၤ ပှၤရိထီၣ်ဝဲဒၣ်တၢ်အူတၢ်ပီန့ၣ်နီၤ. ရိထီၣ်ဝဲဒၣ်တၢ်အူတၢ်ပီတတီၤဖိလီၤ ပှၤဆီမံၤဝါအဒ့န့ၣ်န့ၣ်နီၤ အဝဲဒ့ၣ်ဒိးဝဲဒၣ်ဒီးကစီၤပၤအတၢ်ချံဟဲထီၣ်ခံတိၢ်န့ၣ် အဝဲဒ့ၣ်ဒိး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 ဝဲတတီၤဖိလီၤဒီးပှၤ ဘၣ်ဃးလၢကစီၤပၤဝဲဒၣ် အတၢ်ချံခံတိၢ်န့ၣ်နီၤ လီၤသံး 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 လီၤသံးဝဲတတီၤဖိလီၤဒီးပှၤ အတၢ်န့ၣ်ဘျါကညီနၤဧၢ. တုၤမ့ၢ်လၢဘျါလီၤန့ၣ်နီၤ ကစီၤပၤဒီး တတူၢ်ဘၣ်အီၣ်ဒၣ်တၢ်နီတမံၤဘၣ် ဘၣ်ဃးလၢတၢ်ဆူးတၢ်ဆါန့ၣ် ကစီၤပၤဂဲၤဆၢထၢၣ်မၤဝဲရူနၤ. ကစီၤပၤဂဲၤဆၢထၢၣ်ရူလီၤဒီးပှၤတဲဝဲကဲဝံဧၢနီၤ တၢ်ဘျုးလီၤ. ပၢဖဲလီၤဒီးဘၣ်ဃးလၢအဝဲဒၣ် ကစီၤပၤန့ၣ်န့ၣ်နီၤ ဟးထီၣ်ကဒါလၢတၢ်ချၢန့ၣ် ပှၤဟးဘျၢတဲနၤဧၢ တလီၤဆီဒီး ပှၤတၢ်ဆူးတၢ်ဆါတအိၣ်နီတမံၤဘၣ်န့ၣ်. ဘျီန့ၣ်ဟဲထီၣ်ဝဲဒၣ်လၢကၠီဖိၣ်ဃဲဒီးနီၤ ဆီမံၤဝါအိၣ်န့ၣ်နီၤ ဟဲထီၣ်လီၤန့ၣ်နီၤ တဘျီဒီးကစီၤပၤဒိၣ်ဒူကၢလၢနၤဧၢ တဲဝဲဖဲလဲၣ်ဖိဒိၣ်ဖိၣ်ဃဲ တဘျီညါဒီး ဘၣ်ဃးလၢနမါဒီး နဘၣ်ဟ့ၣ်က့ၤယၤဒီးနၤ. မ့ၢ်လၢကၠီဖိၣ်ဃဲဒီးတဲဝဲဒီး ဖါတံၢ်စီၤပၤဧၢ, ဒီးမၤကဲန့ၣ်တဂ့ၤဒီး တဲဝဲ, မ့ၢ်ဒီးနတၢ်ဆူးတၢ်ဆါဘျါ ပမၤဘျါန့ၢ်နၤဝံၤလီၤဒုဒီး နတဟ့ၣ်ပှၤနတၢ်ထူးတၢ်တီၤဘၣ်တကးဒံးဘၣ်န့ၣ်နီၤ တဲဝဲ, နဃ့ပၠးလၢပမါဒံး နတၢ်ဒုးသ့ဝဲလဲၣ် တဲဝဲစီၤပၤ, ဟ့ၣ်နၤဘၣ် မ့ၢ်လၢယမါတဂၤဒီး တသ့ဘၣ် တသ့ဘၣ်, တဲဝဲ, ဖိၣ်ဃဲဧၢ တသ့ဘၣ် တဲဝဲ, တၢ်လၢစီၤပၤအံၤန့ၣ်နီၤ မ့ၢ်လီၢ်ကီတၢ်ဝဲန့ၣ် ကဘၣ်န့ၢ်တၢ်ဝဲန့ၣ်လီၤ တဲဝဲ, မ့ၢ်လီၢ်ကီတၢ်ပိာ်မုၣ်တဂၤန့ၣ်န့ၣ် ကဘၣ်န့ၢ်တၢ်ပိာ်မုၣ်တဂၤန့ၣ်လီၤ. အဃိဒု တသ့ဘၣ် တသ့ဘၣ် တဲဝဲ, ဖိၣ်ဃဲဧၢ, ခဲခဲအံၤန့ၣ်နီၤ ဘၣ်ဃးလၢတၢ်လၢနလိၣ်ဘၣ်ဒိၣ်ကတၢၢ်န့ၣ်မနုၤလဲၣ် တဲဝဲ, ယကဟ့ၣ်နၤ ဒ်သိးနလိၣ်ဘၣ်န့ၣ်, နာ်က့သ့ၣ်န့ၣ်န့ၣ်နီၤ မ့မ့ၢ်လၢနမါတဂၤဒီး နဟံးန့ၢ်က့ၤတသ့ဘၣ် တဲဝဲ ယကဟံးနတၢ်လီၤ. ပှၤဖဲလီၤဘၣ်ဃးလၢ ကၠီဖိၣ်ဃဲဒီးတၢ် န့ၢ်ဘၣ်မါသီသီဖိလဲၣ်နီၤ, တုၤမံဃုာ်ဘၣ်ဒီးအမါဒဲး, ပှၤဘျီန့ၣ်န့ၣ်နီၤ ကၠီဖိၣ်ဃဲဒီးသူၣ်ဘၣ်ဒိသးဘၣ်ဒိက့ၤနၤ, ဒီးမ့ၢ်လၢနီၢ်ဆီမံၤဝါန့ၣ်န့ၣ်နီၤ တတဲပိာ်တတဲအါတၢ်နီတမံၤဘၣ် တၢ်တဲဝဲ, ဘၣ်ဒီးကဲပိာ်မုၣ်တဂၤလၢယိယိတီတီနီၤ တတဲပိာ်တတဲအါတၢ်ဘၣ်ဘၣ်ဒီး ဒီးဖဲန့ၣ်လီၤန့ၣ်နီၤ, ဘၣ်ဃးလၢကၠီဖိၣ်ဃဲန့ၣ် တဲဝဲစီၤပၤဧၢ, တဲဝဲဝံသးစူၤလီၤ တဲဝဲနီၤ, တၢ်ထူးတၢ်တီၤနကျိၣ်နစ့န့ၣ်နီၤ ယတလီၤကီနတၢ်ဘၣ် တဲဝဲ, ယမါအံၤန့ၣ်နီၤ ယမ့ၢ်န့ၢ်က့ၤန့ၣ်ကဲလီၤ တဲဝဲ, ယတလီၤကီနတၢ်လုၢ်တၢ်ပှ့ၤနီတမံၤဘၣ် တဲဝဲ. ကစီၤပၤတဲတသ့ဘၣ် တသ့ဘၣ်, တသ့ဘၣ် တဲဝဲ ဖိဒိၣ်ဖိၣ်ဃဲဧၢ တဲဝဲ, ဖိၣ်ဃဲဧၢ, ဝဲဒၣ် နမ့ၢ်တဟ့ၣ်ယၤနမါဘၣ်န့ၣ်နီၤ, နၤဒီးယကမၤသံနၤလီၤ တဲဝဲ, မ့ၢ်လၢနမါန့ၣ်ယကဟံးလီၤ. ပှၤတဘျီန့ၣ်န့ၣ်နီၤ ကၠီဖိၣ်ဃဲဒုးဟီၣ်နၤ, ဟီၣ်န့ၣ်န့ၣ်နီၤ တဲဝဲမၤစၢၤက့ၤ, တဲဝဲမၤစၢၤက့ၤနၤ, မတဂၤမးတမၤစၢၤကၠီဖိၣ်ဃဲဘၣ် တဲဝဲ, နီၤအမါန့ၣ်နီၤ ကွၢ်ဃီၤဝဲဒၣ်အမါအဝၤန့ၣ်ဘျါကလါနၤဧၢ. ဒီးဖဲလီၤဒီးကစီၤပၤန့ၣ်နီၤ တဲဝဲကဲ မိၢ်ကၠံမါသ့ၣ်, ဘၣ်ဃးလၢကၠီဖိၣ်ဃဲတဂၤန့ၣ်နီၤ, တဟ့ၣ်ယၤအမါဘၣ် တကးဒံးဘၣ်န့ၣ်န့ၣ်နီၤ ဘၣ်ဃးလၢတၢ်ထူးတၢ်တီၤန့ၣ် တလီၤကီဝဲက့ၤဘၣ်. အဃိန့ၣ်ခဲခဲဒီး ယကဘၣ်ဟံးန့ၢ်ဆူၣ်က့ၤအတၢ်လီၤ တဲဝဲ. တမံၤဂ့ၤတမံၤဂ့ၤန့ၣ်နီၤ တဲဝဲကဲ ကၠီထီၣ်ကၠီဖိၣ်ဃဲဒ်တဲဝဲ, ကၠီကၠီဖိၣ်ဃဲန့ၣ်န့ၣ်နီၤ လဲၤကၢလီၤလၢထံကျါန့ၣ်နီၤ, သံက့ၤဒၣ်ဝဲလၢထံကျါန့ၣ် ညၣ်တမူတမၣ်အီၣ်က့ၤဒၣ်ဝဲ တဲဝဲ. ပှၤကၠီဖိၣ်ဃဲဒုးမၤတဘၣ်နၤ, တဲဝဲစီၤပၤဒီးမၤဝဲယဲန့ၣ်တဂ့ၤဒီး တဲဝဲ, ပဖိၣ်ဃဲပလီၤမိၢ်လံဒီးတဲဝဲ, နနဟံးလၢပမါစီၤပၤဧၢနီၤ, ယမါဒီးနမ့ၢ်ဟံးတၢ်န့ၣ်နီၤ ယအိၣ်မူတသ့လၢၤဘၣ် တဲဝဲ. အါ ကၠီၤပၤတဲ နအိၣ်မူသ့ဂ့ၤတသ့ဂ့ၤ တမ့ၢ်တၢ်အိၣ်မူတဲဝဲနီၤ, နမါန့ၣ်ယကဟံးလီၤတဲဝဲ. ဖဲလီၤကစီၤပၤမိၢ်ကၠံမါကၢထီၣ်ဝဲဒၣ် ကၠီဖိၣ်ဃဲအစုအခီၣ်န့ၣ်နီၤ, ပှၤကၢထီၣ်ဝဲဒၣ်ဒ်သိးပှၤကၢထီန့ၣ်နၤဧၢ, တဘျီန့ၣ်နီၤ ပှၤကၢဝဲဝံၤလီၤဒီး ပှၤကယီၤထီၣ်ကၠီဖိၣ်ဃဲလီၤ. ပှၤကယီၤထီၣ်ကၠီဖိၣ်ဃဲ ပှၤကလဲၤမၤသံကၠီဖိၣ်ဃဲ ပှၤကစၢးလီၤလၢထံကျိပူၤတဘျီန့ၣ်န့ၣ်နီၤ, ပှၤမ့ၢ်လၢ အဝဲဒၣ်နီၢ်ဆီမံၤဝါန့ၣ်နီၤ တဲဝဲကၠီၤပၤဧၢ, တဲဝဲ ဒီးဘၣ်ဃးလၢ ပှၤကူပှၤကညီဒီး တဲဝဲမၤသံကွၢ်တဂ့ၤ တဲဝဲ, နီၤဘၣ်ဃးလၢ အဝဲဒၣ်ယဝၤကၠီဖိၣ်ဃဲန့ၣ်နီၤ တဲဝဲ, မ့ၢ်သ့မ့ၢ်ဘၣ်န့ၣ် ပာ်မူအီၤ တဲဝဲ လဲၤပာ်လီၤလၢပှၢ်မုၢ်သီထိအပူၤန့ၣ် တဲဝဲ. မ့ၢ်ကစီၤပၤဒီးတဂ့ၢ်လိာ်ဝဲက့ဘၣ်နၤ, ပှၤကနၣ်ဝဲဒၣ်ဘၣ်ဃးလၢနီၢ်ဆီမံၤဝါကလုၢ်က့နၤ, ဖဲလီၤဒီးတဲဝဲကဲမိၢ်ကၠံမါသ့ၣ်, နီၤဘၣ်ဃးလၢကၠီဖိၣ်ဃဲန့ၣ် တဲဝဲ, မၤသံတဂ့ၤ တဲဝဲ, လဲၤပာ်လၢပှၢ်မုၢ်သီထိအပူၤန့ၣ် တဲဝဲ ပာ်တဂၤန့ၣ် နီၤ ကၢတံၢ်ဒီးစုဒီးခီၣ်န့ၣ် ပာ်လီၤက့န့ၣ်, ကစၢ်မၤထူၣ်ဖျဲးက့ၤသးဒၣ်ဝဲ တဲဝဲ, မ့ၢ်သံတသံမ့ၢ်တသံဘၣ်ဒီး မၤဘၣ်တဲဝဲ မ့ၢ်လၢဟဲက့ၤဝဲဘူၣ်လၢၤဘၣ် တဲဝဲ. တဲဝဲကၠီၤပၤ ဒ်သိးဒီးနတၢ်တဲလီၤ တဲဝဲ ကမၤလၢပှဲၤဒၣ်ဝဲ. တဘျီန့ၣ်နီၤ ဘၣ်ဃးလၢကၠီဖိၣ်ဃဲန့ၣ် ပှၤတီၣ်ထီၣ်လၢကသ့ၣ်ခိၣ်န့ၣ်, ပှၤတီၣ်ထီၣ်လၢကသ့ၣ်ခိၣ်လီၤဒီး ပှၤလဲၤပာ်ဝဲဒၣ်ကၠီဖိၣ်ဃဲလၢပှၢ်မုၢ်သီထိပူၤန့ၣ်နီၤ, ပှၤလဲၤပာ်ကၠီဖိၣ်ဃဲလၢပှၢ်မုၢ်သီထိပူၤန့ၣ်နီၤ ပှၤလဲၤဒိးဝဲကသ့ၣ်န့ၣ် အိၣ်မးဝဲဒၣ် ဒီနံၤညါ, ဒီးဖဲလီၤန့ၣ်နီၤ ပှၤလဲၤပာ်လီၤဝဲကၠီဖိၣ်ဃဲဝံၤလၢပှၢ်မုၢ်သီထိပူၤဝံၤလီၤဒီး ပှၤဟဲက့ၤဝဲပြးကလး, ပှၤတဃဲၤလီၤကၠီဖိၣ်ဃဲအစုအခီၣ် ကၠီဖိၣ်ဃဲအစုအခီၣ်န့ၣ် ပှၤကၢဝဲဒ်သိးထီန့ၣ်နီၤ ပှၤကၢတံၢ်ဝဲန့ၣ်, ပှၤဘျီန့ၣ် ကၠီဖိၣ်ဃဲဒုးမၤတဘၣ်လၢၤဘၣ်နီၤ ပှၤကၢတံၢ်ဝဲအစုအခီၣ်လၢဃ့ဃ့န့ၣ်နၤ, တုၤမ့ၢ်လၢကစီၤပၤမိၢ်ကၠံမါယါက့ၤပူၤလီၤဒီး ကၠီဖိၣ်ဃဲန့ၣ်ဟီၣ်ဝဲန့ၣ်နၤဧၢ, ဟီၣ်တခီခီနၤ အ့ၣ်ဝဲဒၣ်ပျံၤန့ၣ်နီၤ, တၢ်ပှၤကၢတံၢ်ဝဲဒၣ်အစုအခီၣ်အဃိန့ၣ် ကၠီဖိၣ်ဃဲဒုးစုအခီၣ်ဒီးကဃဲလီၤပျံၤဃဲလီၤသ့ယဘၣ်နီၤ, ဖဲလီၤကၠီဖိၣ်ဃဲအ့ၣ်ဝဲဒၣ်ပျံၤန့ၣ်နီၤ အ့ၣ်ဝဲဒၣ်ပျံၤဒ်သိးဒီးကဃဲလီၤက့ၤဝဲဒၣ် အစုဒီးအခီၣ်န့ၣ်ဒီးနီၤ မၤဘၣ်ဘၣ် ကၠီဖိၣ်ဃဲအ့ၣ်ဝဲဒၣ်ပျံၤန့ၣ်နီၤ, အမဲဒီးသွံလီၤပှီၤယုၤ ထးခိၣ်ဘ့ၣ်သွံလီၤပှီၤယုၤနၤ, ပှၤအိၣ်ဒ်ယံာ်ထီၣ်ဒီးအဝဲဒၣ်န့ၣ် တၢ်ဒ်ခံးလီၤနၤဧၢ, အတၢ်န့ၣ်ဒီး ကၠီဖိၣ်ဃဲန့ၣ် ပှၤအ့ၣ်ဒီးဟီၣ်အ့ၣ်ဒီးဟီၣ်ယုၤလီၤနၤ, ဒီးဖဲန့ၣ်န့ၣ်နီၤ ဖဲတၢ်ကခံးတၢၢ်ဆၢကတီၢ်န့ၣ်နၤ, တၢ်တဲဝဲဒၣ်န့ၣ်န့ၣ်နီၤ လၢပှၢ်ကနၢၣ်ထံးန့ၣ်နၤဧၢ ပှၤတၢ်ဟဲသီၣ်တခါနၤ ဟဲသီၣ်မၤဝဲဒၣ်ကၠီကၠး ကၠီကၠးနၤဧၢ, ဒီးကၠီဖိၣ်ဃဲအီၤဒီး ပှၤကဃၣ်သးဒီးဃၣ်သးတသ့ အတၢ်န့ၣ်ဟဲဝဲဒၣ်လၢတၢ်လီၢ်ခံတကပၤနၤဧၢ, လၢကၠီဖိၣ်ဃဲလီၢ်ခံတကပၤမး, ဖဲလီၤကၠီဖိၣ်ဃဲဆိကမိၣ်ဒီးမတၤဒုးဟဲသီၣ်တခါလဲၣ်နၤ တၢ်ဒုး မ့ၢ်ဘၣ်လၢဘီၣ်သိၣ်တၢ်ကဝဲၤဒုးဝဲဒုးအီၣ်ယၤလၢ ကၠီဖိၣ်ဃဲဆိကမိၣ်, ဒီးဖဲလီၤဒုးန့ၣ်နီၤ မၤဘၣ်ဘၣ်ကၠီဖိၣ်ဃဲန့ၣ် အ့ၣ်ဝဲဒၣ်ပျံၤနၤဧၢ, အ့ၣ်ဝဲတကၠိဖိဘၣ်ဃးလၢတၢ်ဟဲသီၣ်ခါန့ၣ် ဟဲတုၤဝဲဒၣ်လၢကၠီဖိၣ်ဃဲလီၢ်ခံန့ၣ်, ဟဲတုၤလၢကၠီဖိၣ်ဃဲလီၢ်ခံလီၤ လဲၤဃီၤဒၣ်လၢကၠီဖိၣ်ဃဲမဲာ်ညါန့ၣ်, လဲၤဃီၤလၢကၠီဖိၣ်ဃဲမဲာ်ညါလီၤန့ၣ် ကၠီဖိၣ်ဃဲကွၢ်ဒ်အံၤ, ဒီးဘၣ်ဝဲဒၣ်ဖံသးပှၢ်တဂၤဃီလၢ ကၠီဖိၣ်ဃဲဒုးအီၣ်ဝဲဒၣ် အမ့ၤအထံလၢဝဲဒၣ်ကၠီဖိၣ်ဃဲလဲၤဃုဝဲဒၣ်ဆီမံၤဝါဆၢကတီၢ်နီၤ, ဖံသးပှၢ်န့ၣ်နီၤ, အတၢ်ဟဲပၢၢ်ထီၣ်ရီၤနၤ, အတၢ်ဟဲပၢၢ်ထီၣ်လီၤဒီးပှၤနံၤထီၣ်ဝဲကမူကမူနၤ, ဖဲလီၤန့ၣ်နီၤ တဲဝဲဒဲကဲနီၤ ဖံလံၤဖိၣ်ဃဲတဲဝဲ, လိၣ်ကိၢ်သူၣ်ဂီၤသးဘၣ်တဲဝဲနီၤ, လိၣ်ကိၢ်သူၣ်ဂီၤသးတၢ်နီတမံၤဘၣ်တဲဝဲ, အံၤခဲန့ၣ်နီၤ ခီဖျိလၢနကဲပှၤကညီတဂၤလၢ အသူၣ်ဂ့ၤအသးဝါအဃိန့ၣ်န့ၣ်နီၤ နလိၣ်ဘၣ်တၢ်ကီတၢ်ခဲဖဲလဲၣ်ဖဲလဲၣ်န့ၣ် တဲဝဲ, ဖံသ့ၣ်ညါလီၤတဲဝဲ, အဃိန့ၣ်နီၤ တဲဝဲဖံလံၤ, လိၣ်ကိၢ်သူၣ်ဂီၤသးဘၣ် တဲဝဲဖံကမၤစၢၤနၤ တဘျီန့ၣ်ဒီး အဝဲန့ၣ်ဃဲလီၤက့ၤဝဲဒၣ်ကၠီဖိၣ်ဃဲအစုန့ၣ်န့ၣ်နီၤ, ဃဲလီၤက့ၤဝဲဒၣ်ကၠီဖိၣ်ဃဲအစု ဃဲလီၤက့ၤဝဲဒၣ်ကၠီဖိၣ်ဃဲအခီၣ်ဝံၤလီၤန့ၣ်နီၤ, ဘၣ်ဃးလၢကၠီဖိၣ်ဃဲန့ၣ် တဲဝဲကဲဒီး တမ့ၢ်ဘၣ် တဲဝဲဖံဧၢ, ပုၢ်ဒီးတဲဝဲဒီးလၢညါခါဒီး တဲဝဲယလဲၤထံၣ်နၤဒီး ပှၢ်ဒီးတမ့ၢ်ပှၢ်တဘ့ၣ်အံၤ တဲဝဲပှၢ်ဖးယံၤဖးယီၤတဘ့ၣ်ဒီးတဲဝဲ, ဒီးနတၢ်တဘျီညါဒီးနဟဲအိၣ်ကဒီးလၢဝဲဒၣ်ပှၢ်တဘ့ၣ်အံၤ တသ့ယဲလဲၣ်တဲဝဲ အါ, တဲဝဲဖံလံၤဧၢ, နီၢ်ဖံလံၤနီၤ, ဖံတဲနၤနီၤ တဲဝဲ တၢ်လၢဖံန့ၣ်နီၤ ကဲဝဲဒၣ်ပှၢ်ကစၢ်လီၤ တဲဝဲ, အဃိန့ၣ်နီၤ ပှၤလၢမၤဘျုးမၤဖှိၣ်ယၤ တဂၤဂ့ၤတဂၤဂ့ၤန့ၣ်နီၤ လီၤဘၣ်တၢ်ကီတၢ်ခဲဖဲလဲၣ်တတီၤဖဲလဲၣ်တတီၤန့ၣ် တဲဝဲ ဖံသ့ၣ်ညါလီၤ. အဃိန့ၣ်ဒီး ခဲဒီးခီဖျိလၢနမၤဘျုးမၤဖှိၣ်ဘၣ်ဖံအဃိန့ၣ်နီၤ လီၤဘၣ်တၢ်ကီတၢ်ခဲကဲလဲၣ်ကဲလဲၣ်န့ၣ်န့ၣ် တဲဝဲ ဖံသ့ၣ်ညါလီၤ တဲဖံလံၤဧၢ တဲဝဲ, ကဲဖံလံၤ တမံၤတမံၤဒီး တဲဝဲ ကးက့ၣ်ကးကိၢ်တၢ်တဂ့ၤ တဲဝဲနီၤ, ဖံဖီမ့ၤဖီထံဝံၤလံ တဲဝဲလၢဖံဟံၣ်န့ၣ်, အဃိန့ၣ်ကဲ တဲဝဲ, ဖံလံၤနီၤ, အဝဲလဲၤလၢဖံတခီနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်နီၤ ဖံကတဲပၠးက့ၤနၤတဲဝဲ ဖဲလီၤဒီး ကၠီဖီၣ်ဃဲန့ၣ်ပိာ်ထီၣ်ဝဲဒၣ် ဖံသးပှၢ်န့ၣ်အခံန့ၣ်နီၤ ကၠီဖီၣ်ဃဲန့ၣ်လဲၤတလဲၤ လဲၤလဲၤနၤ လဲၤဝဲတတီၤဖိလီၤဒီး ပှၤကၠီဖီၣ်ဃဲကွၢ်ကၠိဝဲဒၣ်လၢအယံၤန့ၣ် မူၣ်ကပီၤမးဝဲဒၣ်ပံလ့ပံလ့တဖျၢၣ်နၤဧၢ နအိၣ်ဝဲဒၣ်ဒီးဟံၣ်ဖိပဲာ်တဖျၢၣ်တဲဝဲ ဖဲလီၤကၠီဖီၣ်ဃဲလဲၤဝဲတုၤလီၤဒီး ပှၤ ကၠီဖီၣ်ဃဲကွၢ်ထံၣ်အလၤ ဖံသးပှၢ်ဒီးအဟံၣ်ဖျၢၣ်န့ၣ်နီၤ အဃီန့ၣ်နၤ ပှၤဘိကကါလံတဲဝဲ ဒီးအဟံၣ်ဖျၢၣ်န့ၣ် အိၣ်မးဝဲဒၣ်ဃးပြဲးလါအုၣ်လါဃါနၤ ဖုဒါန့ၣ်နီၤ အိၣ်လၢန့ၣ်တဘ့ၣ်လၢတဘ့ၣ်လီၤနၤဧၢ ကၠီဖီၣ်ဃဲယူၢ်လီၤမးဝဲဒၣ်ထးခိၣ်ထံကရီကလာ် ဆိကမိၣ်ဒီးတၢ်ဒီးဖံသးပှၢ်ဒီးဟံၣ်ဒီးအၢ ဒီးထီၣ်ကဘူးဒီးအတၢ်အံၤ ဖဲလီၤဒီးကၠီဖီၣ်ဃဲဆိကမိၣ်တၢ်ဆၢကတီၢ်န့ၣ်နီၤ ဘၣ်ဃးလၢဖံသးပှၢ်န့ၣ် တဲဝဲကဲဖံလံဧၢ ထီၣ်အီၤဒီးတဲဝဲဖံလံ ကၠီဖီၣ်ဃဲတတဲပိၢ်တဲဒၣ်ယဘၣ်နၤ ကၠီဖီၣ်ဃဲန့ၣ်ထီၣ်လီၤနၤဧၢ ကၠီဖီၣ်ဃဲန့ၣ် တၢ်တဲဝဲယီၢ်ထီၣ်ဝဲဒၣ်ဃီသွါတသွါနၤ ယီၢ်ထီၣ်ဝဲတသွါန့ၣ် ဝ့ၢ် ကၠီဖီၣ်ဃဲတူၢ်ဘၣ်ဒ်သိးဒီး ဟံၣ်တဖျၢၣ်န့ၣ်နီၤ တၢ်န့ၣ်ဒိၣ်ထီၣ်တကဲး ဂ့ၤထီၣ်တကဲးနၤ ကၠီဖီၣ်ဃဲယီၢ်ဒီးတသွါ ဝ့ၢ် ကၠီဖီၣ်ဃဲကွၢ်ဃီသွါတသွါန့ၣ် တၢ်ဂ့ၤထီၣ်ကဲး ဝ့ၢ်ဟံၣ်ဖျၢၣ်ဂ့ၤထီၣ်ကဲးလီၤနၤဧၢ ပှၤကၠီဖီၣ်ဃဲန့ၣ်နီၤ ယီၢ်ထီၣ်ဝဲဒၣ်ဃီသွါန့ၣ် နွံသွါနၤ ယီၢ်ထီၣ်ဃီသွါနွံသွါတုၤထီၣ်လၢဟံၣ်ပူၤဒုးအီၤပၢၤ ဟံၣ်ဖျၢၣ်န့ၣ်နီၤ တမ့ၢ်ဟံၣ်ကလီကလးဘၣ်တဲဝဲ ကဲဝဲဒၣ်ဟံၣ်သူဟံၣ်ဖိဒီး ပၢ ကၠီဖီၣ်ဃဲထီၣ်တုၤလၢဟံၣ်ပူၤဒုးအီၤန့ၣ်နီၤ ဟံၣ်တဖျၢၣ်န့ၣ်နီၤ ဂ့ၤန့ၢ်ဒံးကစီၤလိၣ်ကစီၤပၤဟံၣ်ဒံးတၢ်တဲဝဲ ပှၤ ကၠီဖီၣ်ဃဲန့ၣ်လီၤပၢၤတရၢမးနၤဧၢနၤ ဖဲလီၤဒီးဖံသးပှၢ်က့ၤထီၣ်တုၤတကူးတကူးလီၤဒီးပှၤနၤ ကၠီဖီၣ်ဃဲန့ၣ်တဲဝဲဒီးဖံ ပၢဒီးတဲဝဲဒီးနဟံၣ်ဖျၢၣ်ဒီးအိၣ်လၢတၢ်ချၢခါဒီး ကွၢ်ဒ်န့ၣ် ထီၣ်ဘူးမးတသ့အိၣ်မးတသ့လၢၤတဲဝဲ ထီၣ်တုၤလၢဟံၣ်ပူၤဒံးပၢၤတဲဝဲဖံ ဒီးနဟံၣ်ဖျၢၣ်ဒီးဂ့ၤရၤလံနၤတဲဝဲ တဲဝဲဖံလံဧၢနီၤ တၢ်လၢပှၢ်ကစၢ်တၢ်သူတၢ်ပိာ်မ့ၢ်န့ၣ်နီၤ တဲဝဲ အကဲကဲလီၤ တဲဝဲနီၤ ဘၣ်မၤကဒါပှၤမဲာ်လီၤတဲဝဲ ခဲခီမ့ၢ်နမၤကဒါအီၤန့ၣ်နီၤ ဘၣ်ဃးလၢပှၤအၢပှၤလိၣ်သ့ၣ်တဖၣ်ဒီး မ့ၢ်ဟဲဘၣ်ဖုးန့ၣ်နီၤ ကသူၣ်လီၤကသးကွံတၢ်အါတလၢဒီး အဃိန့ၣ်ခီဖျိလၢနဂ့ၤနဝါအဃိန့ၣ်န့ၣ်နီၤ တဲဖံလံ နမၤယိအီၣ်တီအဃိန့ၣ်န့ၣ် တဲဖံလံဧၢနီၤ နဟဲဘၣ်လၢဟံၣ်တဖျၢၣ်အကိပူၤလီၤ တဲဖံလံ ဖဲဖဲလီၤန့ၣ်နီၤ ဘၣ်ဃးလၢကၠီဖီၣ်ဃဲန့ၣ် ဘျီန့ၣ် ဖံသးပှၢ်န့ၣ် ဘၢးလီၤဝဲဒၣ်မ့ၤဃဲဃဲနၤ ဘၢးလီၤဝဲမ့ၤဝံၤလီၤဒီး တဲဖံလံဧၢ အီၣ်မ့ၤအီထံတခီ လိၣ်ဆိကမိၣ်ဆိကမးတၢ်နီတမံၤဘၣ်. ဖဲလီၤကၠီဖီၣ်ဃဲန့ၣ်နီၤ လဲၤဆ့ၣ်နီၤဝဲရီကလာ်ကအီၣ်မ့ၤန့ၣ်နီၤ ကၠီဖီၣ်ဃဲန့ၣ် နီၣ်ဘၣ်ဝဲဒၣ်လၢ အမါနီၢ်ဆီမံၤဝါနၤဧၢနၤ နီၣ်ဘၣ်လၢအမါနီၢ်ဆီမံၤဝါလီၤဒီး ပှၤကၠီဖီၣ်ဃဲန့ၣ် မၤသးဒ်သိးဒီး မဲာ်တမုာ်နၢ်တမုာ်ဘၣ်နၤဧၢ. ဖဲလီၤဖံသးပှၢ်န့ၣ်နီၤ တဲဝဲဒီးဖံလံ ဒီးနတၢ်န့ၣ်ဒီး နကအီၣ်မ့ၤအီထံဒီး တဲဝဲဒီး ယကွၢ်နမဲာ်သၣ်တမုာ်တလၤဒီးအဘၣ်လီၤ. တဲဝဲဖံဧၢနီၤ တၢ်ယနီၣ်ဘၣ်ဝဲဒၣ်လၢ ယမါ တဲဝဲ ယမါနီၢ်ဆီမံၤဝါန့ၣ် တဲဝဲ ခဲကဲဒုးအိၣ်ဝဲဒၣ်ဒီးကစီၤပၤန့ၣ်နီၤ မ့ၢ်မၤဝဲအီၣ်ဝဲကဲလဲၣ် ယဘၣ် ဆိကမိၣ်ဝဲဒီးတၢ်ဒုး တဲဝဲဖံဧၢ ဒီးမ့ၢ်တၢ်ဒုးကစီၤပၤဒုး ကအိၣ်ဃုာ်ဒီးယမါလံဧါဒီး နတၢ်အံၤ ပှၤဆိကမိၣ်ဝဲဒၣ်ယၤခီ ယၤခီနၤဧၢ. ဖဲလီၤဒီးဘၣ်ဃးလၢဖံသးပှၢ်န့ၣ် တဲအီၤဖံလံ ဖံလံဧၢ နတလိၣ်ဆိကမိၣ်ဆိကမး နတလိၣ်ကိၢ်သူၣ်ဂီၤသးတၢ်နီတမံၤဘၣ် တဲဝဲ နီၢ်ဘၣ်ဃးလၢနမါန့ၣ် တဲဝဲကဲဝဲဒၣ်ပှၤဂ့ၤပှၤဝါ ပှၤစီပှၤဆှံ တဲဝဲဖံလံဧၢနီၤ ဘၣ်ဃးလၢနမါန့ၣ်နီၤ ဖံသ့ၣ်န့ၣ် အံးထွဲကွၢ်ထွဲအသုလီၤ တဲဝဲ. အဃိဒီးနမါန့ၣ် ကဲပှၤညီကဲလဲၣ်ကဲလဲၣ်န့ၣ် ဖံသ့ၣ်ညါလီၤ တဲဝဲ. ဖံလံတဲဝဲ လိၣ်ကိၢ်သူၣ်ဂီၤသးဘၣ်နီၤ တၢ်လၢနမါန့ၣ်တဲကဲဝဲဒၣ်ပှၤစီပှၤဆှံအဃိန့ၣ်န့ၣ်နီၤ ဘၣ်ဃးလၢကစီၤပၤန့ၣ်န့ၣ်နီၤ ကလဲၤမၤဘူးအီၤန့ၣ် လဲၤမၤဘူးအီၤတသ့ဘၣ် တဲဝဲ. ခီဖျိလၢနမါန့ၣ်န့ၣ်နီၤ ကိၢ်ဝဲဒၣ်နွံပျၢ်ဝးဝး တဲဝဲ အစုနၢၣ်န့ၣ် ကပီၤဒ်သိးဒီးအဝဲဒၣ် မုၢ်အူန့ၣ်နီၤ ကိၢ်ဝဲဒၣ်ဝးဝး အခီၣ်န့ၣ်နီၤ ကပီၤဝဲဒၣ် ဒ်သိးဒီးမုၢ်အူန့ၣ် တဲဝဲ. အဃိန့ၣ်နီၤ ကစီၤပၤအပျဲၢ်အဘီၣ်အခ့အပှၤတဂၤဂ့ၤတဂၤဂ့ၤလၢ မ့ၢ်အဲၣ်ဒိးကူၣ်ထီၣ်ဖးလီၤလၢ ကမၤအၢမၤသီဝဲဒၣ် နမါနီၢ်ဆီမံၤဝါန့ၣ်န့ၣ်နီၤ မၤဝဲတသ့ဘၣ် တဲဝဲ. ဖံလံ အဃိနအီၣ်မ့ၤအီထံတခီ တဲဝဲ ခဲမုၢ်ဆ့ၣ်န့ၣ်နီၤ နက့ၤလူၤက့ၤနမါ တဲဝဲ. ပှၤလီၤကၠီဖီၣ်ဃဲန့ၣ်မၤသး တၢ်ကိၢ်သူၣ်ဂီၤသးလီၤစှၤတကဲးနၤ လီၤကၠီဖီၣ်ဃဲအီၣ်မ့ၤအီထံန့ၣ် ကၠီဖီၣ်ဃဲအီၣ်မ့ၤအီထံဝံၤလီၤန့ၣ်နီၤ ကၠီဖီၣ်ဃဲတဲဝဲတမ့ၢ်ဘၣ် တဲဝဲဖံဧၢ တဲဝဲနၤဂၤဒီးနသူၣ်ပှၢ်နသးပှၢ်လၢာ်လံ တဲဝဲ နအိၣ်အံးထွဲကွၢ်ထွဲဒံးပှၢ်ဒံး တဲဝဲ. တၢ်ဒီးမ့ၢ်နအိၣ်ကဲအီၣ်ကဲယလဲၣ်နၤ တဲဝဲ လဲၤကဲက့ၤကဲယလဲၣ် တဲဝဲဖံဧၢ. တဲဝဲဖံလံဧၢနီၤ တမံၤတမံၤဒုး ဒ်သိးဒီးနတၢ်သံကွၢ်ဖျၢၣ်ဒုးဖံဒုး ကဘၣ်ဒုးနဲၣ်ပၠးနၤတဲဝဲနီၤ. တၢ်လၢဖံန့ၣ် တမ့ၢ်ဝဲဒၣ် ပှၤသူၣ်ပှၢ်သးပှၢ်မး တဲဝဲဒၣ် ကဲဝဲဒၣ်ပှၤမုၣ်ကနီၤဖိ ဘီၣ်ဘီၣ်ပလဲၤဖိတဂၤလီၤ တဲဝဲ. တဲဝဲဒီးနတၢ်န့ၣ်ကဲလီၤဖံ, တဲဖံလံ ဖံ ကနဲၣ်ပၠးနၤယါ တဲဝဲ. ဘျီန့ၣ် ဖံသးပှၢ်န့ၣ် ဖီၣ်လီၤဝဲဒၣ်ခိၣ်သၣ်ဃံဆူၣ်န့ၣ်, ဖီၣ်လီၤခိၣ်သၣ်ဃံဆူၣ်လီၤဒီး ဒ်သိးဒီးပှၤထီခိၣ်သၣ်ဃံဆူၣ်တိာ်န့ၣ် ဝဲဘ့ၣ်လီၤဝဲဆှီလၢ်, ဘ့ၣ်လီၤဝဲဝံၤလီၤဒီး ပှၤကစၢ်ဖံသးပှၢ်န့ၣ်နီၤ တမ့ၢ်လၢဖံသးပှၢ်လၢၤဘၣ် တဲဝဲ, ကဲဝဲဒၣ်မုၣ်ကနီၤဖိလီၤအဲၣ်လီၤကွံတဂၤနၤ, ပှၤဒိၣ်တၢ်ဂ့ၤမးနၤ ပှၤကစၢ်မုၣ်တဂၤနာ်က့သ့ၣ်န့ၣ်, ပၢလီၤကၠီဖီၣ်ဃဲကွၢ် ကၠီဖီၣ်ဃဲခးအီၣ်ထီၣ်ဝဲန့ၣ်နၤဧၢ. ပှၤဖဲလီၤကၠီဖီၣ်ဃဲန့ၣ်နီၤ ကွၢ်ထံဝဲဒၣ်တစိၢ်ဖိလီၤ ပှၤဘၣ်ဃးလၢဝဲဒၣ်ပှၤကစၢ်မုၣ်န့ၣ်နီၤ တဲဝဲကဲခွါ, တဘျီညါဒုး နကိးယၤလၢဖံဘူၣ်လီၤဝဲလဲၣ်နီၤ, ကိးနၤလၢဖံဘူၣ်လီၤဝဲလဲၣ် တဲဝဲ, ပှၤဘၣ်ကိးနၤလၢ ဒ့မုၣ်အီၤဒီး တဲဝဲနတၢ်အံၤ, တဲဝဲတဘၣ်နီတမံၤဘၣ် တဲဝဲခွါဖိၣ်ဃဲဧၢနီၤ တဲဝဲ, ခဲကဲဒီး တနၤညါဒီးနမံ တဲဝဲ, နမံဂဲၤထၢၣ်န့ၣ်န့ၣ်နီၤ, အဝဲဒၣ်န့ၣ်နက့ၤလၢနဟံၣ်န့ၣ် တဲဝဲ, က့ၤလၢနဟံၣ်န့ၣ် ဘၣ်ဃးလၢဝဲဒၣ်ဖံဟ့ၣ်နၤ ဘၣ်ဃးလၢဝဲဒၣ် ခိၣ်သူတဘိန့ၣ်န့ၣ်နီၤ မ့ၢ်နတၢ်အိၣ်ဒၣ်, တဲဝဲအိၣ်ဒံး တဲဝဲခွါမုၣ်ဧၢ, ဒီးမ့ၢ်ကဲလၢဘီနီၣ်ထိးတဘိန့ၣ်မ့ၢ် တဲဝဲ အိၣ်ဒၣ်, အိၣ် တဲဝဲခွါမုၣ်ဧၢ, ယပာ်ဃာ်လၢတကံၤခိၣ်န့ၣ် အိၣ်မိၢ်မိၢ်နီၢ်နီၢ်လီၤ. တဲဝဲ, မ့ၢ်အိၣ်တခီန့ၣ်န့ၣ်နီၤ ခဲမုၢ်ဆ့ၣ်န့ၣ် တဲဝဲ, နက့ၤလၢနဟံၣ်န့ၣ် တဲဝဲ, က့ၤဟံးန့ၢ်က့ၤဆိဘၣ်ဃးလၢဝဲဒၣ်ဖံ အဝဲဒၣ်ခိၣ်သူတဘိန့ၣ်နီၤ ဒီးဝဲဒၣ်ဖံဘီနီၣ်ထိးဘိန့ၣ် တဲဝဲ, ကဲခွါဧၢ တဲဝဲ, နက့ၤမ့ၢ်တုၤလီၤန့ၣ်နီၤ ဟံးထီၣ်ဝဲဒၣ်ဘၣ်ဃးလၢအဝဲဒၣ် ခိၣ်သူတဘိန့ၣ်န့ၣ်နီၤ အူတဖိလီၤနီၢ် 70 ထံၣ် တဲဝဲ, နအူတဖိလီၤ 70 ထံၣ်ဘျီန့ၣ်နီၤ ခိၣ်သူတဘိန့ၣ် အတၢ်တကဲလၢခိၣ်သူဘၣ် တဲဝဲ, အတၢ်န့ၣ်ကကဲဝဲဒၣ်ပျံၤ တဲဝဲ. တဲဖံလံဧၢနီၤ, တဲဝဲခွါဧၢ, ပှၤထးခိၣ်ယီၢ်နီၤ, အဝဲတဲဝဲခွါဧၢနီၤ တုၤလၢကဲထီၣ်ပျံၤဘီန့ၣ် တဲဝဲ နပျၢ်လီၤနပျံၤဘိန့ၣ် တဲဝဲ မၢလဲၤဘံကၠီၤပၤန့ၣ် တဲဝဲ, တုၤမ့ၢ်လၢနမၢဝဲဒၣ်ပျံၤတဘိန့ၣ် လဲၤဘံကၠီၤပၤဘျီန့ၣ် တဲဝဲနီၤ, ဘၣ်ဃးလၢပျံၤတဘိန့ၣ် နကွံာ်လီၤလၢဟီၣ်ခိၣ်ဖျၢၣ်န့ၣ်, နကွံာ်လီၤဟီၣ်ခိၣ်ဖျၢၣ်န့ၣ်နီၤ ပျံၤတဘိန့ၣ် ကဘျိၣ်ဒ်သိးဂုၢ်လီၤ တဲဝဲ. လဲၤဘျီန့ၣ်နီၤ ကလဲၤဘံဝဲဒၣ်ကၠီၤပၤလီၤ တဲဝဲ, နီၤခွါဧၢ တဲဝဲ, တုၤမ့ၢ်လၢလဲၤဘံကၠီၤပၤဝံၤလီၤန့ၣ်နီၤ တဲဝဲ ပျၢ်လီၤဒီးနီၣ်က့တဘိန့ၣ် တဲဝဲ, အူတဖိလီၤနီၣ်က့ဘိန့ၣ် 70 ထံၣ် တဲဝဲ, အူတဖိလီၤနီၣ်က့ 70 ထံၣ်ဘျီန့ၣ်နီၤ တဲဘၣ်ဝဲဒၣ် သ့ၣ်ကုးဖံဘီနီၣ်ထိးတဘိန့ၣ်န့ၣ် တဲဝဲ, မၢလဲၤတီၢ်ကစီၤပၤန့ၣ် တဲဝဲ, တီၢ်ဖဲကစီၤပၤတူၢ်ကဲတူၢ်ကဲက့ၤ တဲဝဲဖံလံဧၢ. မၤဘၣ် ကၠီဖီၣ်ဃဲစံးဘျုးစံးဖှိၣ်ဝဲဒၣ် ပှၤကစၢ်မုၣ်န့ၣ်နီၤ တဲတကိးဝဲဒၣ်တၢ်တတီဝဲ ကၠီဖီၣ်ဃဲန့ၣ်မံလီၤနၤဧၢ. ကၠီဖီၣ်ဃဲမံလီၤဒီး ပမ့ၢ်ဘၣ်တဲလၢအဖုနီၤ, ဘၣ်ဃးလၢအဝဲဒၣ်ဟ sorry နီၤ, ဘၣ်ဃးလၢအဝဲဒၣ် နီၢ်ဆီမံၤဝါန့ၣ်န့ၣ်နီၤ, အိၣ်ဝဲဒၣ်လၢကစီၤပၤအိၣ်န့ၣ်နၤ, ပှၤစုနၢကပီၤခီၣ်နၢကပီၤ နၤမုၢ်ဟါဘျီန့ၣ်, ဒီးကစီၤပၤဒုး အဲၣ်ဒိးလဲၤမၤဘူးဝဲနာ်က့သ့ၣ် ကစီၤပၤလဲၤမၤဘူးတဘူၣ်တၢ်တဲဝဲ, ကစီၤပၤလဲၤမၤဘူးတဘူၣ်အလီၢ်ဒုး ကစီၤပၤဘၣ်ကွၢ်ထွဲဝဲလၢအယံၤလၢအယံၤယဲန့ၣ်နၤ, လီၤကီလဲၤဖီၣ်ဟုဝဲဒၣ် အဝဲဒၣ်နီၢ်ဆီမံၤဝါန့ၣ်နီၤ, နာ်က့သ့ၣ်ဒုး ကစီၤပၤလဲၤတဘူၣ်ဘၣ်နၤ, ကိၢ်ဝဲဒၣ်နွံပျၢ်ဝးဝးန့ၣ် ပှၤလဲၤတဘူၣ်နီတဂၤ. ဖဲဖဲန့ၣ်ဘျီန့ၣ်နီၤ တၢ်တဲဝဲန့ၣ်နီၤ, ဘၣ်ဃးလၢကစီၤပၤန့ၣ်နၤ အဲၣ်ဒိးမံဃုာ်ဝဲဒၣ်ဒီးနီၢ်ဆီမံၤဝါဒိၣ်ဧါတဒိၣ်ဧါန့ၣ်နီၤ, တဲဝဲဒၣ်ကဲဝံၤဧၢ နဒွးကွၢ်ထံၣ်နၤ, ဘၣ်ဃးလၢနီၢ်ဆီမံၤဝါတဂၤန့ၣ်နီၤ မ့ၢ်ဒ်သိးဒီးတၢ်ကိၢ်တခါအံၤနီၤ, ကလီၤမၢ်န့ၣ် တဲဝဲတၢ်ဒီးမ့ၢ်ကျဲနအိၣ်နီတဘိယၤ တဲဝဲနဒွးကွၢ်ထံၣ်နၤ, ပှၤလီၤန့ၣ်ဝံၤန့ၣ်နီၤ ဆ့ၣ်နီၤန့ၣ်ဒွးအံၤလီၤနၤဧၢ, ဝံၤဒွးန့ၣ်နီၤ တၢ်ဆၢတဟဲထီၣ်နီတမံၤမးတၢ်တဲဝဲ, ဒီးအဂၤတမံၤအီၤန့ၣ်နီၤ ဘၣ်ဃးလၢဝံၤဒုး ကဲဝဲဒၣ်ဝံၤဖးဒိၣ်ညါဒီး ဃိဒွးတၢ်ဆၢမ့ၢ်တဟဲထီၣ်နီတမံၤဘၣ်ဒီး ပှၤနၤဘၣ်ယိၣ်ဝဲဒၣ်လၢကစီၤပၤန့ၣ် ကထံၣ်ဆံးအီၤက့ၤနၤ, ဖဲလီၤတဲဝဲကဲ စီၤပၤဧၢနီၤ ယတၢ်ဒွးဒုးဟဲထီၣ်တဲဝဲ, အံၤတဲဝဲဘၣ်ဃးလၢနီၢ်ဆီမံၤဝါန့ၣ်တဲဝဲ, နကဘၣ်ဒုးလုၢ်အီၤလၢနံၣ်သိဝါအထံတဲဝဲ, နမ့ၢ်ဒုးလုၢ်လၢနံၣ်သိဝါအထံဘျီန့ၣ်တဲဝဲ, ဘၣ်ဃးလၢနီၢ်ဆီမံၤဝါအံၤန့ၣ်နီၤ, နအိၣ်ဃုာ်နအီၣ်ဃုာ်ဒီးအီၤကသ့လီၤတဲဝဲ. ပှၤတုၤမ့ၢ်လၢကစီၤပၤသ့ၣ်ညါဝဲယဲလီၤန့ၣ်နီၤ တုၤလၢမုၢ်ဝါထီၣ်ကဒီးတဂီၤလီၤဒုဒီး ကစီၤပၤန့ၣ် တဲဘၣ်ဝဲဒၣ်ပျဲၢ်ဘီၣ်မိၢ်ကၠံမါန့ၣ် တဲဝဲကဲ, ပျဲၢ်ဘီၣ်မိၢ်ကၠံမါသ့ၣ် တဲဝဲ လဲၤဃုန့ၢ်ယၤဘၣ်ဃးလၢ နံၣ်သိဝါအထံတထံၣ်နၤ လဲၤဃုမ့ၢ်အါတဲဝဲ. ဖဲလီၤကစီၤပၤပျဲၢ်ဘီၣ်မိၢ်ကၠံမါယၤန့ၣ် လဲၤဃုဝဲန့ၣ်နၤ တၢ်တဲဝဲ. ပှၤလဲၤဝဲန့ၣ်န့ၣ်နီၤ မ့မ့ၢ်လၢကၠီဖိၣ်ဃဲန့ၣ် တၢ်တဲဝဲတုၤလၢမုၢ်ဝါထီၣ်ကဒီးတဂီၤလီၤဒီး ပှၤဝဲစံးဘျုးစံးဖှိၣ်ဝဲဒၣ်ပှၤကစၢ်မုၣ်န့ၣ်နီၤ စံးဘျုးစံးဖှိၣ်ဝဲဒၣ်ပှၤကစၢ်မုၣ်ဝံၤလီၤဒီး ဘၣ်ဃးလၢကၠီဖီၣ်ဃဲန့ၣ် က့ၤက့ၤဝဲန့ၣ်နၤဧၢ, ကၠီဖီၣ်ဃဲန့ၣ်နီၤ က့ၤတက့ၤ က့ၤတက့ၤ က့ၤက့ၤက့ၤဝဲန့ၣ်နီၤ, မ့ၢ်ဘၣ်တဲလၢဖုနီၤ မုၢ်ဟါလီၤန့ၣ်, တုၤမ့ၢ်လၢမုၢ်ဟါလီၤ ကၠီဖီၣ်ဃဲန့ၣ် က့ၤဝဲတုၤလၢအဟံၣ်လီၤနၤဧၢ, က့ၤတုၤလၢအဟံၣ်လီၤန့ၣ်နီၤ ဖံန့ၣ်တဲအီၤဒီးဖံလံၤ, ဒီးကၢလီၤတဲဝဲဖံလံၤ ဒီးနလဲၤတၢ်ဒီးတဲဝဲဒီးနလီၤမၢ်ပ့ၤတဲဝဲ ဖံအိၣ်ခိးဝဲဒၣ်နခိၣ်န့ၣ်န့ၣ်နီၤ, ပှၤဖံဆိကမိၣ်ဒီး နၤဒုးနမ့ၢ်တဟးက့ၤဘၣ်ဒီး ဖံဒုးတအီၣ်မ့ၤဘၣ် တဲဝဲဖံလံၤ, ပၢ်ပၢ်ပၢ်တဲဝဲဖံလံၤဧၢ, ဒီးနတၢ်ဒီးနလဲၤတုၤလီၤအၢ, တဲဝဲဒီး သးလံၤဘုၣ်ဘီတဲဝဲ ဒီးနလဲၤပာ်ဖဲလဲၣ် တဲဝဲဖံဧၢနီၤ ဘၣ်ဃးလၢနလံၤမုၣ်ဒီး အိၣ်လၢကစီၤပၤအိၣ်န့ၣ် တဲဝဲ ကစီၤပၤပာ်ကဲလၢအမါလံ တဲဝဲ, ဖံဧၢ တဲဝဲဖံဧၢ ခဲခဲဒုး ကစီၤပၤပာ်ကဲလၢအမါလံ တဲဝဲ, တဲဝဲတၢ်ကူၣ်လၢ တဲဝဲဖံလံၤ ဒီးမ့မ့ၢ်လၢနၤမး တဲဝဲ, ဒီးနၤန့ၣ်ကစီၤပၤမၤနၤအံၤလီၤ. တဲဝဲဖံဧၢ ကစီၤပၤန့ၣ် ကၢတံၢ်ဝဲဒၣ်ယစုယခီၣ်န့ၣ် လဲၤတၢၤလီၤဝဲဒၣ်ယၤလၢပှၢ်မုၢ်သီထိပူၤန့ၣ် တဲဝဲ, ဖံဧၢ တၢ်အံၤဒီးဂ့ၤလၢပှၢ်ကစၢ်မုၣ်သူၣ်ဂ့ၤသးဝါတဂၤ တဲဝဲ, မၤစၢၤက့ၤယၤလီၤ တဲဝဲဖံဧၢ, ဒီးကၠီဖီၣ်ဃဲတဲတၢ်ကတၢၢ်ဒီးနီၤ, ပှၤဝဲလဲၤဝဲဒၣ်လၢအထၢၣ်လၢအဘျးလီၤဝဲဒၣ်တဖျၢၣ်န့ၣ်, အဝဲလဲၤဟံးန့ၢ်ဝဲဒၣ် အထၢၣ်ဖျၢၣ်န့ၣ်, ဟံးန့ၢ်ဝဲဒၣ်ထၢၣ်ဖျၢၣ်လီၤဒီးပှၢ်နၤ, ဘၣ်ဃးလၢဖံသးပှၢ်ပှၢ်ကစၢ်ခိၣ်သူဖိန့ၣ်, ကၠီဖီၣ်ဃဲပာ်ဃာ်ဝဲမိၢ်မိၢ်နီၢ်နီၢ်လီၤ, ဝဲဘိၣ်တံၢ်ဃာ်ဝဲ, ပှၤဝဲဘှၣ်လီၤဝဲဒၣ်တၢ်ဘိၣ်တဘိၣ်န့ၣ်ဃဲ လီၤဒီးဘှၣ်လီၤဝဲ ထံၣ်ဝဲဒၣ်ခိၣ်သူတဘိ, လီၤကၠီဖီၣ်ဃဲလဲၤဖီၣ်န့ၢ်ဝဲဒၣ် ဘီနီၣ်ထီဘိန့ၣ်, ဖီၣ်န့ၢ်ဘီနီၣ်ထီဘိန့ၣ်ဝံၤလီၤဒီး ဖှ့ၣ် အဖံဆိကမိၣ်ဒီး ယလံၤခွါဒီး ဟဲက့ၤကြီကြီကြီတဲယၤထံၣ်ခံထံၣ်ဒီး လဲၤဖီၣ်န့ၢ်လၢထၢၣ်တဖျၢၣ်, လဲၤန့ၢ်လၢဘီနီၣ်ထီတဘိ ဒီးမ့ၢ်ကမၤလီၤယလဲၣ်နၤ, ဖံလီၤဒုဒီး အဖံတဲအီၤဒီးဖံလံၤ, ဒီးနဟဲက့ၤဒီး နတၢ်တဲအီၤဒီးဖံချုးဖျၢၣ်ခံဖျၢၣ်တဲဝဲ, ဒီးနတအီၣ်မ့ၤအီထံအီတဲဝဲ နဟံးထီၣ်လၢထၢၣ်တဖျၢၣ်, ဒီးဘီနီၣ်ထီတဘိ နတၢ်န့ၣ်ကမၤအံၤလီၤ တဲဝဲဖံဧၢ, ဖံလံၤဧၢ အါ တဲဝဲဖံဧၢနီၤ ကစီၤပၤဝဲန့ၣ် တဲဝဲ, တမ့ၢ်ကစီၤပၤလၢအသူၣ်ဂ့ၤသးဝါဘၣ် တဲဝဲ, နီၢ်ကူၣ်ထီၣ်တၢ်အၢလၢယဖီခိၣ်န့ၣ် တဲဝဲ, တုၤလၢအဲၣ်ဒိးမၤသံယၤညါ တဲဝဲ, နီၢ်ခဲခဲဒုးဘၣ်ဃးလၢယမါဒီး, ဒ်သိးပှၢ်ကစၢ်မုၣ်တဲဝဲန့ၣ်နီၤ တဲဖံဧၢ, ကစီၤပၤန့ၣ် တအိၣ်ဃုာ်အီၣ်ဃုာ်ဘၣ်ဒီးယမါ တမံဃုာ်ဘၣ်ဒီးယမါဘၣ် တဲဝဲ, အဃိနုခဲခဲဒုး ယကဘၣ်လဲၤလူၤက့ၤဘၣ်ဃးလၢယမါလီၤ တဲဝဲ, ကစီၤပၤဒုးကဘၣ်တူၢ်က့ၤတၢ်ဒ်သိးဒီးအမၤယၤလီၤ တဲဝဲဖံဧၢ တဲဝဲဖံလံၤ ဒီးနတၢ်ဒီး, နမၤကစီၤပၤကနၢယၤ တဲဝဲ, အါ တဲဝဲဖံ, တလိၣ်ဘၣ် တဲဝဲဖံ တၢ်ကီတၢ်ခဲတအိၣ်ဘၣ် တဲဝဲ, ယကပျးနၤဒ်နၤ, ပှၤဖဲလီၤဘၣ်ဃးလၢကၠီဖီၣ်ဃဲန့ၣ် ဟံးထီၣ်ဝဲဒၣ်ခိၣ်သူတဘိန့ၣ်နီၤ, ဖီၣ်တံၢ်ဝဲဒၣ် အနၢၣ် ဖီၣ်တံၢ်ဝဲဒၣ်ကၠီခံန့ၣ်ဒီး မ့ၢ်ဘၣ်တဲနီၤ ခိၣ်သူဘိန့ၣ်, ဝဲဖီၣ်တံၢ်ဝဲဒၣ်ကၠီခံန့ၣ်, ဖီၣ်တံၢ်ဝဲဒၣ်ကၠီခံဝံၤဒီး ကၠီဖီၣ်ဃဲန့ၣ်နီၤ အူဝဲဒၣ်ခိၣ်သူတဘိန့ၣ် နွံထံၣ်နၤ, ဝဲအူမးဝဲဒၣ်ဖူ ဖူ ဖူနၤ, အူဝဲနွံထံၣ်န့ၣ် အူဝဲနွံထံၣ်ဝံၤလီၤဒီး အိၣ်ခိၣ်သူဘိန့ၣ် အတၢ်ဟဲကဲထီၣ်ဒၣ်လၢပျံၤတဘိနၤဧၢ, ပျံၤတဘိန့ၣ် ဖးထီညါ တၢ်တဲဝဲ မ့ၢ်ဘံၣ်ပှၤညီဒုး လၢအခီၣ်တုၤလၢ ဖံဘၣ်ခိၣ်န့ၣ်တုၤမး ဘံတ့ၢ်ဝဲဒၣ်န့ၣ်, ဒီးဖဲလီၤန့ၣ်နီၤ ဘၣ်ဃးလၢကၠီဖီၣ်ဃဲန့ၣ်နီၤ ဟံးထီၣ်ဝဲဒၣ်ပျံၤဘိန့ၣ်ဃဲဘျီန့ၣ်, ဟံးထီၣ်ဝဲပျံၤဘိန့ၣ်ဝံၤလီၤန့ၣ်နီၤ ကၠီဖီၣ်ဃဲန့ၣ် လဲၤဃီၤလၢတၢ်ကလိာ်ထီန့ၣ်, လဲၤဃီၤလၢတၢ်ကလိာ်ထီလီၤန့ၣ်နီၤ ကၠီဖီၣ်ဃဲန့ၣ်တဲဝဲကဲ ပျံၤဖိကၢဧၢ တဲဝဲ တဲဝဲနီၤ, ခဲခဲန့ၣ်နီၤ နလဲၤဃုကၠီၤပၤဂၤန့ၣ်ထံၣ်တဲဝဲ, လဲၤဃုကၠီၤပၤဂၤန့ၣ် နမ့ၢ်ထံၣ်လီၤန့ၣ်နီၤ တဲဝဲ, ဘံတ့ၢ်ကစီၤပၤအခီၣ် တုၤထီၣ်လၢဖံဘၣ်ခိၣ်န့ၣ်နီၤ ဘံစုဒီးအခီၣ်ခဲလၢာ် တဲဝဲ, ဘံတ့ၢ်အီၤဖဲဃ့ဃ့န့ၣ်တဲဝဲ, ဖဲကသါဝဲမုာ်မုာ်တမုာ်မုာ်န့ၣ်တဲဝဲ, ပှၤဖဲလီၤဒီး ကၠီဖီၣ်ဃဲန့ၣ် ကွံာ်လီၤဝဲပျံၤဘိန့ၣ်လၢကီၤလၤဒ့နီၤ, ကၠီဖီၣ်ဃဲကွံာ်လီၤဝဲပျံၤဘိန့ၣ်လၢကီၤလၤဒ့ဘျီန့ၣ် ပျံၤတဘိန့ၣ် အတၢ်န့ၣ်လဲၤဘျိဒ်သိးဂုၢ်လီၤနၤဧၢ ပှၤပျံၤတဘိန့ၣ် လဲၤဘျိ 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 လဲၤဘျိဝဲတတီၤဖိလီၤ ပှၤလဲၤတုၤလၢကစီၤပၤနူၢ်ပူၤန့ၣ်, တုၤလၢကစီၤပၤနူၢ်ပူၤန့ၣ်နီၤ ပှၤတထံၣ်နီတဂၤဘၣ်, ပျံၤဘိန့ၣ်ထီၣ်ဘျိလၢကစီၤပၤနူၢ်ပူၤလၢကစီၤပၤလီၢ်မံခါလၢကစီၤပၤအိၣ်န့ၣ်နၤဧၢ, ပှၤတဘျီန့ၣ်နီၤ ကစီၤပၤန့ၣ်တၢ်န့ၣ်ဒီးမုၢ်ဝါထီၣ်မၤသးဒ်သိးဒီး ဂ့ၤဂ့ၤတဂ့ၤဂ့ၤ ဒ်သိးမုၢ်ဝါထီၣ်ဂီၤယါန့ၣ်မ့ၢ် တၢ်ကစီၤပၤမ့ၢ်မံဆူၣ်အီၣ်ဃာ်န့ၣ်ဧါ, ကစီၤပၤမံလၢလီၢ်မံခိၣ်န့ၣ်တၢ်တဲဝဲန့ၣ်, ပှၤပျံၤဘိန့ၣ်ထီၣ်ဘျိဝဲလၢကစီၤပၤလီၢ်မံခိၣ်န့ၣ်ဘျီန့ၣ်, ပှၤကျၢၢ်ဂ့ၤမးနီၤ, ပှၤဖဲန့ၣ်လီၤဒုဒီးပျံၤဘိန့ၣ် ဘံထီၣ်ဝဲဒၣ်ကစီၤပၤခီၣ်န့ၣ် ရဲၣ် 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 တုၤထီၣ်လၢ ယီၢ်ဒ့လီၤ အဝဲဒၣ်ပျံၤန့ၣ်နီၤ ကၢကဒီးဝဲဒၣ် ကစီၤပၤစုဒီးမိၢ်ပှၢ်န့ၣ် နဘံတဘံ ဘံတဘံ ဘံဘံဝဲတုၤလၢကစီၤပၤ ဖံဘၣ်ခိၣ်မးန့ၣ် ကစီၤပၤနီၣ်ထီၣ်က့ၤသးနၤဧၢ, ကစီၤပၤနီၣ်သးကဂဲၤဆၢထၢၣ်ဂဲၤဆၢထၢၣ်သ့လၢၤ, အိၣ်ဝဲဆိၣ်တ့ဒဲးဖဲလီၢ်မံခိၣ်န့ၣ်နၤဧၢ, တဘျီန့ၣ်န့ၣ်နီၤ မၤဘၣ်လၢၤဘၣ် နမ့ၢ်လၢကစီၤပၤဒုးကိးပသူကိးပတီၤလံ တၢ်တဲဝဲ. ပှၤဖဲန့ၣ်န့ၣ်နီၤ မ့ၢ်လၢကၠီဖိဃဲန့ၣ်ဒုး တမၤယံာ်မၤနီၢ်သးယံာ်ဘၣ်နၤဧၢ တၢ်တဲဝဲ. ပှၤကၠီဖိဃဲန့ၣ် အူဃိးဒီးဒၣ် အဖံသးပှၢ်ဘီနီၣ်ထိးတဘိန့ၣ်န့ၣ်နီၤ နွံထံၣ်နၤ အူဃိးဒီးဝဲနွံထံၣ်လီၤဒီးဘၣ်ဃးလၢဝဲဒၣ် ဘီနီၣ်ထိးတဘိန့ၣ်န့ၣ်နီၤ တၢ်လီၤဖုၣ်န့ၣ် ပှၤတလီၤဆီဒီးသ့ၣ်တီလၢၤဘၣ်နၤ ဘျီန့ၣ် ဖဲဘၣ်ဖဲဖီၣ်မုာ်တီမုာ်နၤဧၢ. ဘျီကၠီဖိဃဲန့ၣ် ကွံာ်လီၤဝဲဒၣ်လၢဟီၣ်ခိၣ်ဖျၢၣ်န့ၣ်, ကွံာ်လီၤလၢဟီၣ်ခိၣ်ဖျၢၣ်န့ၣ် အတၢ်တုၤလီၤတုၤဟီၣ်ခိၣ်ဖျၢၣ် ဘီနီၣ်ထိးဖိန့ၣ်, အတၢ်န့ၣ်လီၤတဖးဖီလီၤ, လီၤဒီးအတၢ်န့ၣ် ဘုတၢ်ဝဲယဲန့ၣ်နီၤ, ဒ်သိးအတၢ်ကယူၤန့ၣ်မး. ဖဲလီၤကၠီဖိဃဲန့ၣ်နီၤ တဲဝဲကဲ သ့ၣ်ဖိတီၢ်ဧၢ တဲဝဲ, လဲၤတီၢ်ကစီၤပၤတၢ်ထံနီၤ, တီၢ်ဖဲတူၢ်ဝဲကဲတူၢ်ဝဲကဲန့ၣ် တဲဝဲ, တီၢ်တဲဝဲ တဘျီန့ၣ်မၤဘၣ်လၢ နဘၣ်ဃးလၢ ဖံသးပှၢ်ဘီနီၣ်ထိးသ့ၣ်ဖိတီၢ်တကုာ်န့ၣ် ယူၤဝဲန့ၣ်နၤ, အတၢ်လဲၤယူၤန့ၣ် တတီၢ်ပှၤဂုၤပှၤဂၤနီတဂၤဘၣ်နၤ, လဲၤတီၢ်ဝဲဒၣ်ကစီၤပၤန့ၣ် ထးအ့, မ့ၢ်တီၢ်ယၤလံ, ထးအ့, မ့ၢ်တီၢ်ယၤလံ. ပှၤကစီၤပၤကွၢ်ထံၣ်လၢသ့ၣ်ကုာ်တကုာ် တၢ်အိၣ်အိၣ်တၢ်ဟဲတီၤ, ဒီးပျံၤတဘိဒီးအိၣ်ကစၢ်စၢထီၣ်ကစီၤပၤ, အကစီၤပၤဒ်ယၤတၢ်တဘၣ်လၢၤနၤဧၢဘျီန့ၣ် ဖဲလီၤဒုဒီး ကစီၤပၤအပျဲၢ်အဘီၣ်မိၢ်ကၠံမးဒုန့ၣ် ကဟဲမၤစၢၤအီၤနၤဧၢ, တၢ်ကဟဲမၤစၢၤအီၤဒီး ပှၢ်နၤတၢ်ကစီၤပၤဒုဒီး ပှၤဘံတံၢ်လံဒီး, ဖဲလီၤန့ၣ်နီၤ ကစီၤပၤအပျဲၢ်အဘီၣ်မိၢ်ကၠံမးန့ၣ် ဟဲနၤ, ဟဲလီၤသ့ၣ်ကုာ်တကုာ်န့ၣ် လဲၤတီၢ်, ပှ့ၤထးတဂၤ ထးတဂၤဒ်, ဝ့ၢ်နၤ ကစီၤပၤအပျဲၢ်အဘီၣ်မိၢ်ကၠံမးဒုမၤဘူးဘူးနီတဂၤလၢၤဘၣ်, အိၣ်က့ၤဝဲဃဲကလးဆ့နီၤ ကွၢ်က့ၤဝဲကစီၤပၤန့ၣ်နၤဧၢ. တဘျီန့ၣ်န့ၣ်နီၤ ဘၣ်ဃးလၢကစီၤပၤဒုမၤတဘၣ်လၢၤဘၣ်နၤ ပှၤတီၢ်ဝဲဒၣ်, ဘၣ်ဃးလၢကစီၤပၤတၢ်ဝဲတထံၣ်မိၢ်လံၤမိၢ်ပှၢ်ဒီး မတၤဒုဟဲတီၢ်တၢ်တခါလၢ သ့ၣ်ကုာ်အိၣ်အိၣ်ဟဲတီၢ်ကစီၤပၤနၤဧၢ. ဖဲန့ၣ်န့ၣ် မ့မ့ၢ်လၢအဝဲဒၣ် နီၢ်တၤဟိဝါဝဲလဲၣ် မ့မ့ၢ်လၢအဝဲဒၣ် နီၢ်ဆီမံဝါန့ၣ်န့ၣ်နီၤ သ့ၣ်ညါဝဲလံနၤ ဘၣ်ဃးလၢအဝၤကၠီဖိဃဲဒု အတၢ်မူလံမး, တၢ်တသံဘၣ်, ပှၤကစၢ်မုၣ်မၤစၢၤအီၤလံမး, အဃိန့ၣ် အဝဲန့ၣ်သူၣ်ခုသးခုယနၤဧၢ. ဘျီန့ၣ်နီၤ မ့ၢ်လၢကၠီဖိဃဲန့ၣ် အိၣ်ဝဲဒၣ်ဒီးဖံဖဲန့ၣ်နီၤ, အီၣ်မ့ၤအီထံဃဲဃဲနၤ ကၠီဖိဃဲသ့ၣ်ကုာ်တီၢ်ကစီၤပၤဒ်ကျီဒ်ကျါ, အိၣ်ကၠီဖိဃဲအီၣ်မ့ၤအီထံဝံၤလီၤဒီး တဲဝဲဖံဧၢ, ဝဲယကလဲၤကွၢ်က့ၤယသ့ၣ်ဖိတကုာ်ဒီးပျံၤဖိတကုာ်န့ၣ် တဲဝဲ ယကလဲၤပာ်စၢက့ၤဝဲဒၣ် နလံၤမုၣ်လီၤတဲဝဲ. ဖဲလီၤဒုဒီးမၤဘၣ်လၢ ဘၣ်ဃးလၢအဝဲဒၣ် ကၠီဖိဃဲန့ၣ်န့ၣ်နီၤ စံၣ်လီၤဒီးလဲၤဝဲဒၣ်, ဖဲကၠီဖိဃဲလဲၤဝဲဒၣ်အဆၢကတီၢ်န့ၣ် တၢ်တဲဒၣ်ဘၣ်ဃးလၢကစီၤပၤန့ၣ်တဲဝဲကဲဝံဖးဒိၣ်ဧၢ, နဒွးကွၢ်ဒံးနၤတဲဝဲ, အံၤဒီးမ့ၢ်တၢ်တခါဒီးကဲထီၣ်သးက့လံ နမ့ၢ်အကစူၤကစၢ်အိၣ်ဖဲလဲၣ်တဲဝဲ, တထံၣ်လဲၣ်နၤတဲဝဲအကစူၤကစၢ်န့ၣ် ပှၤလီၤဝံန့ၣ်ဒွးလီၤနၤ, ဒွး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 ပှၢ်နၤ, ဒွးဝဲတထံၣ်ထံၣ်ဒီးအဆၢတဟဲထီၣ်, ဒွးဝဲတထံၣ်ထံၣ်ဒီးအဆၢတဟဲထီၣ်ဘၣ် တၢ်တဲဝဲ, ဖဲဒွးတၢ်ဆၢကတီၢ်တတီၤဖိဒီး ကၠီဖိဃဲန့ၣ်ပၢၢ်ထီၣ်လီၤနၤ, ကၠီဖိဃဲပၢၢ်ထီၣ်ဒံးကီးန့ၣ်နီၤ ကစီၤပၤန့ၣ်ကွၢ်လၢကၠီဖိဃဲအိၣ်န့ၣ် ကစီၤပၤကွၢ်လၢကၠီဖိဃဲအိၣ်ဒံးန့ၣ် ပှၤကစီၤပၤဒုး ကၠီထံမၤဝဲသးအံၤလီၤနၤဧၢ, အ့ ဒီးဖိၣ်ဃဲဒၣ်ဒီး ယမၢယပျဲၢ်လဲၤမၤသံလၢပှၢ်မုၢ်သီထိပူၤလံဒီး, ဒီးတသံ, လီၤကစီၤပၤဒုးသ့ၣ်ညါလံနၤ, ဝဲဒုးကဘၣ်မ့ၢ်ဝဲဒၣ်ဖိၣ်ဃဲတဂၤအံၤလီၤနၤ, ဒီးဖဲဖဲလီၤန့ၣ်နီၤ မ့ၢ်လၢၤဘၣ်နၤ မ့ၢ်လၢအဝဲဒၣ် ကၠီဖိၣ်ဃဲန့ၣ်နီၤ တဲဖဲလဲၣ်ကစီၤပၤ တဘျီဒုး နဒွးဘၣ်လံဧါ တဲဝဲနၤ, မ့ၢ်လၢကၠီဖိၣ်ဃဲန့ၣ် လဲၤဆၢထၢၣ်အိၣ်ဝဲဒၣ်လၢအမါကပၤန့ၣ်နီၤ, တၢ်ကိၢ်တၢ်တဂဲၤဘၣ်အီၤနီတမံၤ တၢ်ပှၤမၤဒီးပှၤကစၢ်ဒီးနီၤ, ဖဲလီၤဒုးဒီး ကၠီဖိၣ်ဃဲန့ၣ် ဖီၣ်ဟုဒီးအမါ ဃဲဃဲဖီၣ်တံၢ်ဃာ်အမါစုန့ၣ်, တဲဝဲကစီၤပၤဧၢ, ဘျီညါဒုးနတိၢ်နီၣ်ဘၣ်လံဧါ တဲဝဲအံၤ, ခီဖျိလၢနလီၢ်ကီၢ်ယမါတကးဒံးဘၣ်န့ၣ်နီၤ, တုၤလၢနဟဲဒီးမၤသံမၤဟးဂီၤက့ၤယၤန့ၣ် တဲဝဲ, အံၤခဲန့ၣ်နီၤ ပျံၤဖိန့ၣ်ကၢနၤလံ တဲဝဲ, သ့ၣ်ဖိန့ၣ်တီၢ်နၤလံ တဲဝဲ, ခဲခဲန့ၣ် နကဟံးယမါဒံးဧါ တဲဝဲ. ကစီၤပၤသီသဲဝဲလဲၣ်, ကစီၤပၤဒုးတဲဝဲ အဖိၣ်ဃဲဧၢ တဲဝဲ, ယမါ တဲဝဲ, အဃိန့ၣ်နဟံးတၢ်တသ့ဘၣ် တဲဝဲ. ဒီးဖဲကၠီဖိၣ်ဃဲအိၣ်ဖဲန့ၣ်တၢ် အမါကိၢ်နွံပျၢ်ဝးဝးန့ၣ် ပှၤဟဲလၢကၠီဖိၣ်ဃဲအမါအိၣ်ဒီးတဘူၣ်နီတဂၤလၢၤ, ပှၤဘၣ်ကွၢ်က့ၤဝဲကန့ၣ်, ဖဲဖဲလီၤန့ၣ်နီၤ ကစီၤပၤဒုးဒီး တဲဝဲ ဖိဒိၣ်ဖိၣ်ဃဲ တဲဝဲ, ဖိၣ်ဃဲလီၤမိၢ်သံဧၢ တဲဝဲ, ဘၣ်ဃးလၢနမါဒီး ယကဟံးနတၢ် တဲဝဲ, ယတဟ့ၣ်နၤဘၣ်. ဟ့ ကၠီဖိၣ်ဃဲဆိကမိၣ် နမ့ၢ်တဘၢဘၢတခါနၤ, ကၠီဖိၣ်ဃဲတဲ ပျံၤဖိကၢဧၢ, ကၢဃ့ထီၣ် တဲဝဲ, ကၢတုၤလၢကစီၤပၤန့ၣ် ကသၣ်က့ၤတဖျၢၣ်, တဖျၢၣ်ဖဲသံသံတသံသံန့ၣ်, ကဲသ့ၣ်ဖိတီၢ် တဲဝဲ, တီၢ်မ့ၢ်ဆူၣ်, တီၢ်တုၤလၢကစီၤပၤန့ၣ်နီၤ, တူၢ်ဝဲဒၣ် ကဲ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 နီၤ ဖဲသံသံတသံသံန့ၣ် တဲဝဲ. ဝဲအံၤတဘျီန့ၣ်ဒုး ပ ပျံၤန့ၣ်နီၤ ဘံတ့ၢ်ဃံးထီၣ်ဝဲဒၣ်သးနါ ပှၤကဟဲမၤဘိးကၠီဖိၣ်ဃဲ မၤဘိးတဘူၣ်နီတဂၤ. ပျံၤန့ၣ် ဘံဃံးထီၣ်ဝဲဒၣ်ကၠီဖိၣ်ဃဲန့ၣ်နီၤ ဘံဃံးထီၣ်ဝဲဒၣ်ကၠီဖိၣ်ဃဲဝံၤလီၤ ဘံဃံးထီၣ်ကၠီဖိၣ်ဃဲဝဲလဲၣ် ဘံဃံးထီၣ်ဝဲဒၣ်ကစီၤပၤန့ၣ် ဘံဃံးထီၣ်ဝဲဒၣ်ကစီၤပၤဝံၤလီၤဒီး ပှၤသ့ၣ်ဖိန့ၣ် တီထံၣ်န့ၣ် ပအယၤပယၤနၤ ထး ထးမးထး ထးမးထးနၤ. ပှၤထံၣ်အါထီၣ်အါထီၣ်ကစီၤပၤမၤတပ့ၢ်နၤဧၢ. ကစီၤမၤတပ့ၢ်လီၤလၢ တဲဝဲဖိဒိၣ်ဖိၣ်ဃဲဧၢ တဲဝဲ ပှၤဟ့ၣ်ဆူၣ်လံ ဟ့ၣ်ဆူၣ်လံတဲဝဲ နမါဒီးယတဟံးလၢၤဘၣ် တဲဝဲ. တဟံးလၢၤဘၣ်နီၢ်ကီၢ်ဧါ တဲဝဲကစီၤပၤ. တဟံးလၢၤဘၣ် တဲဝဲဖိဒိၣ်ဖိၣ်ဃဲဧၢ တဟံးလၢၤဘၣ်. ပှၤဝံၤလီၤဒီးဘၣ်ဃးလၢ ကစီၤဖိၣ်ဃဲန့ၣ်နီၤ တဲဘၣ်ဝဲဒၣ် ပျံၤဖိကၠီန့ၣ် တဲပျံၤဖိကၠီဧၢ, ဃဲလီၤက့ၤ ထိၣ်လီၤဆှၣ်က့ၤနသးန့ၣ် တဲဝဲ ဟးက့ၤကဒါလၢယအိၣ်အံၤ. ကဲသ့ၣ်ဖိတီၢ်ဧၢ တဲဝဲ ဟးက့ၤကဒါ ဘံတ့ၢ်စီၤပၤတီၢ်လၢစီၤပၤတဂ့ၤ တဲဝဲ. ဖဲလီၤပျံၤအိၣ်ကစၢ်လီၢ်ဃဲၤသး သ့ၣ်ဖိတကဟးက့ၤယူၤလၢ ကၠီဖိၣ်ဃဲအိၣ်န့ၣ် တုၤလီၤဒီး ကစီၤပၤကသါတဖိထီၣ် ပှံၢ်ထီၣ်တၢ်ဖးဒိၣ်နၤဧၢ. ပအိၣ်အဘ့လီၤဒီး ဟဲကဒီးဝဲဒၣ်လၢကစီၤပၤအိၣ်န့ၣ်, ဟဲကဒီးဝဲဒၣ်လၢဖိၣ်ဃဲအိၣ်န့ၣ်, ဟဲလၢဖိၣ်ဃဲအိၣ်လီၤန့ၣ်နီၤ တဲဝဲမိၢ်ကၠံမးသ့ၣ်ဧၢ, ဖီၣ်စၢဃာ် အဝဲဒၣ်ကၠီဖိၣ်ဃဲထံနၤ, ဘၣ်ဆဲးဘၣ် ပှၤဖီၣ်စၢဃာ်ဘူၣ်နီတဂၤဘၣ်နၤ, တၢ်ကၠီဖိၣ်ဃဲန့ၣ်အိၣ်ဒီးအမါဖဲလီၤ အမါန့ၣ်ကိၢ်ဝးဝးဒီးနွံဖျါန့ၣ် ပှၤဟဲတဘူၣ်နီတဂၤ. ဒီးမ့ၢ်လၢကၠီဖိၣ်ဃဲဒီးကနၣ်ဝဲအ့ၣ် စီၤပၤတဂၤ တထိၣ်ဆှၣ်လီၤသးနီတစဲးမ့ၢ်ဝဲလဲၣ်နၤ. ပှၤတဘျီန့ၣ်န့ၣ်နီၤ ကၠီဖိၣ်ဃဲန့ၣ်တဲပျံၤဖိဧၢ လဲၤစၢကဒီးစီၤပၤဒ်တဲဝဲ, ကၠီလၢသံသံတသံသံန့ၣ် ကသါက့ၤတဖျၢၣ်တဖျၢၣ်န့ၣ်, သ့ၣ်ဖိတီထံနၤ, တီတုၤလၢကစီၤပၤ သူၣ်လီၤပှီၤယုၤသံသံတသံသံန့ၣ်, ပၢဘျီန့ၣ် ပျံၤဖိန့ၣ်လဲၤစၢထီၣ်နၤ, ပျံၤဖိလဲၤစၢသ့ၣ်ဖိလဲၤတီဒီးစီၤပၤဒ် တဘျီညါနးန့ၣ်လီၤဒီးနၤ ကစီၤပၤတူၢ်တန့ၢ်ခီတကဲလၢာ်တဘျီန့ၣ်, အ့ တဲဖိဒိၣ်ဖိၣ်ဃဲဧၢ, တဲဝံသးစူၤ, တဲ ဖါတံၢ်ဒုးတမၤလၢၤဘၣ်, တဲတဘျီညါနမါဒီးနကစၢ်နကစၢ်အံၤက့ၤ, တဲဝဲ, တလီၢ်ကီနတၢ်လၢၤဘၣ်, တဲဝဲ, အနီၢ်ကီၢ်ဧါ တဲဝဲစီၤပၤ, နမ့ၢ်တတီနတၢ်အၢၣ်လီၤဘၣ်ဒုး တဲဝဲ, နီတဘျီဒီးဒုး ယကမၢပျံၤဖိဒီးသ့ၣ်ဖိန့ၣ်နီၤ, တီနၤတုၤလၢနသံလီၤ, တဲဝဲ. အ့ တဲဝဲဖိဒိၣ်ဖိၣ်ဃဲ, ဝံသးစူၤ တဲဝဲမၤဒ်န့ၣ်တဂ့ၤ တဲဝဲနီၤ, ဖါတံၢ်ဒုးတလီၢ်ကီနမါလၢၤဘၣ်, တဲလီၢ်ကီနမါလၢၤဘၣ်. ဖဲလီၤလီၢ်ကီလီၢ်ကီဘၣ်ယၤနၤ, ဖဲဖဲန့ၣ်ဘျီန့ၣ်နီၤ, ဘၣ်ဃးလၢဝဲဒၣ် ကၠီဖိၣ်ဃဲန့ၣ် တဲဘၣ်ဝဲဒၣ်ပျံၤဖိကၢ တဲပျံၤဖိကၢ ထိၣ်လီၤဆှၣ်က့ၤနသး တဲဝဲဟးက့ၤ, သ့ၣ်ဖိ တဲဝဲ ဟးက့ၤကဒါ တဲဝဲ. ဘျီန့ၣ်ဒီးကစီၤပၤဒုး ပျံၤန့ၣ်ဃဲလီၤက့ၤအီၤ ဃဲလီၤက့ၤအီၤတခီန့ၣ် ပှၤကစီၤပၤန့ၣ် လီၤကူဘၣ်အိၣ်ဖဲန့ၣ်နၤ, လီၤကူဘၣ်အိၣ် ဘိကသံ, သ့ၣ်ကဟးက့ၤလၢကၠီဖိၣ်ဃဲ ကၠီဖိၣ်ဃဲဖီၣ်ဃာ်ဝံၤလီၤဒုးဒီး ဝဲဒၣ်ကၠီဖိၣ်ဃဲန့ၣ် က့ၤက့ၤဝဲန့ၣ်နီၤ, ကၠီဖိၣ်ဃဲက့ၤန့ၣ်နီၤ ကစီၤပၤဒုးကွၢ်ထွဲက့ၤဝဲဒၣ် ကၠီဖိၣ်ဃဲခံ ဒီးကၠီဖိၣ်ဃဲအမါခံန့ၣ်နီၤ လီၤကီထွဲဝဲဒၣ်နာ်က့သ့ၣ်မၤတဘၣ်ဘၣ်နၤ, ဖဲဝဲဒၣ်ကၠီဖိၣ်ဃဲက့ၤတကျိၤန့ၣ်ဒုးလိၣ်တဲဘၣ်နၤ, နၢမူခံခူၣ်ဘၣ်လီၢ်နၤအမါန့ၣ်, အမါကၠိန့ၣ်မး. ဖဲလီၤဒုးဒီးကၠီဖိၣ်ဃဲန့ၣ်က့ၤဝဲတုၤလၢဖံအိၣ်န့ၣ်, က့ၤဝဲတုၤလၢဖံအိၣ်လီၤန့ၣ်နီၤ တဲဝဲကဲဖံဧၢနီၤ, တဘျီညါဒုး ယအိၣ်ဒီးနၤတသ့လၢၤဘၣ် တဲဝဲဖံ, နကလဲၤအိၣ်ဒီးယၤယၤ တဲဝဲဖံ လၢဝဲဒၣ်အံၤယမါသဝီ လၢဒူလၢချၢတကပၤန့ၣ် တဲဝဲ, လၢပှၤသူပှၤပိာ်အသဝီန့ၣ် တဲဝဲ, ဖံဧၢ နကလဲၤအိၣ်ဒီးယၤယၤ တဲဝဲ, နမ့ၢ်လဲၤအိၣ်ဒီးယၤအီၤဒုးဒီး နလဲၤပိာ်ယခံသ့ တဲဝဲဖံဧၢ, တၢ်ဆၢကတီၢ်လၢယသ့ၣ်ပာ်ဝဲဒၣ် ဘၣ်ဃးနလံၤမုၣ်ဒီးအပၢ်ဒီး တၢ်ဆၢကတီၢ်ဒုးကဘၣ်ထီၣ်လီၤ တဲဝဲ, အဃိန့ၣ်ဒီး ခဲမုၢ်ဆ့ၣ်တဂီၤန့ၣ် တဲဝဲ, ပကက့ၤကဒါလၢအဝဲဒၣ်အံၤ ယမါသဝီလီၤ တဲဝဲဖံဧၢ. အမ့ၢ်လၢဖံမုၣ်မဲအီၤဒုးဒီး ကၠီဖိၣ်ဃဲဖံအီၤဒီး တဲဒီးဖံလံၤဧၢ တဲဝဲ, နၤဒီးယၤဒီး တဲဝဲ ပအိၣ်ခံဂၤ တဲဝဲအံၤ, နမ့ၢ်တအိၣ်လၢၤဘၣ်ဒီး ဖံဒုးကဃုအီၣ်ဃုအီၣ်ဂီၢ်ဒီးကီအံၤလီၤ တဲဝဲ, အဃိန့ၣ်ဖံဒီးကလဲၤအိၣ်ဒီးနၤဒၣ်ဝဲ တဲဝဲ လၢနဒူနသဝီလၢနမါသဝီန့ၣ် ဒီးတဲဝဲဖံဧၢ နမ့ၢ်လဲၤအိၣ်ဒီးယၤဒုးဂ့ၤဝဲ တဲဝဲဖံဧၢ. တဘျီန့ၣ်နီၤ ဘၣ်ဃးလၢနီၢ်ဆီမံၤဝါန့ၣ်နီၤ, ဖီထီၣ်မ့ၤဖီထီၣ်ထံနီၤ, ဖီထီၣ်မ့ၤဖီထီၣ်ထံန့ၣ် ပှၢ်နၤတၢ်တဲ မ့ၤဒီးနၢမူနီၤ, ပှၤဖီမ့ၤန့ၣ် တနၢမူကဲန့ၣ်နီတဂၤဘၣ်. ဘၣ်ဃးလၢဆီမံၤဝါဖီပသ့မ့ၤထံအီၤန့ၣ် ပှၤနၢမူခံခူၣ်ဘၣ်လီၤနၤဧၢ. ဒီးဖီဒီးကသူအီၣ်ဘီၣ်ထံဃီန့ၣ်နီၤ ကသူထံယိယိလဲၣ် ပှၤတၢ်နၢမူနၤ, ဖီဝဲမံလီၤဒီးအီၣ်ဝဲန့ၣ်, အီၣ်ဝဲထံဃီန့ၣ်နီၤ မ့ၢ်လၢကၠီဖိၣ်ဃဲန့ၣ် တဲဝဲပှၤအံၤ တဲဝဲဒ့မုၣ်ဧၢ တဲဝဲ, နဖီမ့ၤဖီထံတဂၤပူၤနၤ, အီၣ်ပသ့ထံန့ၣ်နီၤ မ့ၢ်ဝံၣ်အဘဲတၢ်ဒုးတနၢမူ, တၢ်ဒုးတဲဝဲဟုသးဒူၣ်အံၤ, ပၢဒီးပဖီအီၣ်လၢညါနံၣ်နံၣ်ကၠီလါလါကၠီတဲဝဲ, ဘၣ်ဃးလၢမ့ၤဖိထံဖိဟုသူဟုသးဒုး တနၢမူခံခူၣ်ဘၣ်လီၤယါအံၤဘၣ် တဲဝဲ, ပၢ နဖီမ့ၤဖီထံထံန့ၣ်န့ၣ်နီၤ လၢဒူလၢခိၣ်န့ၣ်နီၤ, ပှၤလၢ ဖီဒၣ်ဝံၣ်ဒ်သိးနၤဒုးတအိၣ်နီတဂၤဘၣ် တဲဝဲ, ယပတြၢၤနၤလီၤ တဲဝဲဒ့မုၣ်. ဘျီန့ၣ်ဒီး နီၢ်ဆီမံၤဝါဒီး မဲာ်ဆှးယံၤနၤ တဲဝဲအလါနၤ တဲဝဲ, ကၠီတဲကဲန့ၣ်တဂ့ၤဒီး တဲဝဲနၤမဲာ်ဆှးက့ တဲဝဲ. ဒီးတဲနံၤတဲအ့ဝဲဒၣ်တၢ်န့ၣ်နီၤ မ့မ့ၢ်လၢဖံမုၣ်မဲအီၤဒုးဒီး နံၤနူၤနံၤနူၤဝဲယန့ၣ်နၤ. ဒီးဖဲလီၤန့ၣ်နီၤ အီၣ်မ့ၤအီထံဝံၤလီၤဒီးတဂၤလၢလီၤတဂၤလၢကျဲဒီး တုၤလၢခါဘၣ်မံဒီးတီၢ်လီၤတမံၤ, မံဝဲဒၣ်ဒီးတုၤလၢမုၢ်ဝါထီၣ်လီၤန့ၣ်နီၤ ကၠီဖိၣ်ဃဲ ဒီးအဝဲဒၣ်ဖံမုၣ်မဲန့ၣ်နီၤ တဘျီန့ၣ် ပိာ်ထီၣ်ဝဲဒၣ်ကျဲန့ၣ် က့ၤဝဲန့ၣ်နီၤ က့ၤဝဲတဘျီညါန့ၣ်နီၤ တၢ်တဲဝဲဒၣ်န့ၣ် ဘၣ်ဃးလၢပှၢ်ကစၢ်မုၣ်န့ၣ်နီၤ ဆှၢဘူးလီၤန့ၢ်ဝဲဒၣ်ကၠီဖိၣ်ဃဲကျဲ, ဘၣ်မတၤလဲၣ်န့ၣ်နီၤ တၢ်ဆၢကတီၢ်လၢကၠီဖိၣ်ဃဲ သ့ၣ်ပာ်ဝဲဒၣ် မံၤပှၢ်န့ၣ်နီၤ ဒီးန့ၣ်အိၣ်ထဲ 7 သီလီၤအဃိန့ၣ်န့ၣ် ဖဲအက့ၤကျဲန့ၣ် 7 သီအိၣ်လံမ့ၢ်မးတဲန့ၣ်, အဃိန့ၣ်နီၤ ဘၣ်ဃးလၢပှၢ်ကစၢ်မုၣ်န့ၣ် မၤဘူးလီၤန့ၢ်ဝဲဒၣ် ကၠီဖိၣ်ဃဲကျဲအဃိန့ၣ်န့ၣ်နီၤ ကၠီဖိၣ်ဃဲက့ၤဘၣ်ဝဲဒၣ် တနံၤမုၢ်ထူၣ်နီၤ လီၤဒုးဒီးကၠီဖိၣ်ဃဲန့ၣ် က့ၤတုၤဝဲဒၣ်လၢအမါတဝီန့ၣ်န့ၣ်နီၤ, ကၠီက့ၤတုၤလၢအမါတဝီလီၤန့ၣ်နီၤ ဘၣ်ဃးလၢအဝဲဒၣ် အမံၤပှၢ်န့ၣ်သ့ၣ်ညါဝဲလီၤနီၤ တၢ်လၢကၠီဖိၣ်ဃဲဒၣ်န့ၣ် ဒ်သိးဒီးအဝဲဒၣ်သ့ၣ်နံၤပာ်သီဝဲဒၣ် 7 သီအသိးန့ၣ်ဒီး တၢ်က့ၤဟးက့ၤဆှၢန့ၢ်အဖိမုၣ်တုၤ, အဃိန့ၣ် ကဲဝဲဒၣ်ပှၤကညီတဂၤလၢမၤယိအီၣ်ယိမၤတီအီၣ်တီလီၤ. အဃိန့ၣ်နီၤ ဘၣ်ဃးလၢအဝဲဒၣ် နီၢ်ဆီမံၤဝါအပၢ်န့ၣ်န့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ် ကးဝဲဒၣ်ကၠီဖိၣ်ဃဲန့ၣ်န့ၣ်နီၤ တဲဝဲကဲဖိဒိၣ် နကွၢ်ယဖိမုၣ်ဂ့ၤဧါ. တဲဝဲ ဖါတံၢ်ကွၢ်နဖိမုၣ်ဂ့ၤဧါတဂ့ၤဧါန့ၣ်နီၤ တဲဝဲ, ယက့ၤထီၣ်လၢယဒူယသဝီန့ၣ် တဲဝဲ ယဖံမၤဂ့ၤမၤဝါယၤဝံၤလံ တဲဝဲ. တဲဝဲမ့ၢ်ယဲန့ၣ်အီၤဒုးဒီးမၤဘၣ် တဲဝဲနီၤ, နကွၢ်ယဖိမုၣ်မ့ၢ်ဂ့ၤ တဲဝဲ, ဒီးသုအီၤဒုးဒီးကံၢ်စုဝံၤလံက့ အဃိန့ၣ် တမံၤတမံၤဒီး နဟဲက့ၤလၢပဒူပသဝီလၢပတၢ်လီၢ်တၢ်ကျဲဒီး ပကဘၣ်မၤဂ့ၤမၤဝါဆိသုလီၤ တဲဝဲ, မၤဂ့ၤမၤဝါမ့ၢ်ဝါဒီး သုအိၣ်ဃုာ်အီၣ်ဃုာ်ကဒါယၤ တဲဝဲ. ဖဲဖဲလီၤဒီးဘၣ်ဃးလၢနီၢ်ဆီမံၤဝါဒီးကၠီဖိၣ်ဃဲန့ၣ် တဘျီန့ၣ်န့ၣ်နီၤ ဘၣ်ဃးလၢအဝဲဒၣ်နီၢ်ဆီမံၤဝါ အပၢ်န့ၣ်န့ၣ်နီၤ ဒီးအမိၢ်န့ၣ် မၤဂ့ၤမၤဝါက့ၤဝဲဒၣ်ဘၣ်ဃးလၢနီၢ်ဆီမံၤဝါ ဒီးကၠီဖိၣ်ဃဲန့ၣ်န့ၣ်နီၤ ဒီးပှၤဒူဖိသဝီဖိဟဲဝဲဒၣ် ပှဲၤဝဲဒၣ်နီၢ်ဆီမံၤဝါဟံၣ်ပူၤ ပှဲၤဝဲဒၣ်နီၢ်ဆီမံၤဝါဟံၣ်ခီၣ်ထံးန့ၣ်န့ၣ်နီၤ ပှၤဒူဖိသဝီဖိသူၣ်ခုသးခု သူၣ်ဖှံသးညီနီၤ ဘၣ်မနုၤလဲၣ်န့ၣ် တၢ်လၢနီၢ်ဆီမံၤဝါန့ၣ်နီၤ န့ၢ်ဝဲဒၣ် အဝဲကၠီဖိၣ်ဃဲန့ၣ် တမ့ၢ်ပှၤကညီကလီကလးယံၣ်ဘၣ်နီၤ ကဲပှၤကညီတဂၤလၢ မၤယိအီၣ်ယိမၤတီအီၣ်တီ အဃိန့ၣ်နီၤ ဒီးတကးဒံးဘၣ်ကဲဝဲဒၣ်ပိာ်ခွါတဂၤလၢ ဘၣ်ဒုးဘၣ်ဒ့ ဒိၣ်တၢ်ဂ့ၤဒိၣ်တၢ်ဝါက့လီၤ အဃိန့ၣ် ပှၤဒူဖိသဝီဖိန့ၣ်နီၤ သူၣ်ခုသးခုအိၣ်စၢၤဝဲဒၣ်နီၢ်ဆီမံၤဝါဂ့ၤမးနီၤ ဒီးမၤဘူၣ်မၤပှဲၤကံၢ်စုအီၣ်မိၢ်ဝဲဒၣ်န့ၣ်နီၤ 7 နံၤ 7 နၤ 7 နံၤ 7 နၤဝံၤလီၤန့ၣ်နီၤ မ့ၢ်ဘၣ်တဲဘၣ်ဃးလၢကၠီဖိၣ်ဃဲန့ၣ် တဘျီဒီး ဒီးဖံန့ၣ်အိၣ်က့ၤဝဲဒၣ်ဖဲ ပှၤသူပှၤဖိတဝီအံၤန့ၣ်နီၤ အိၣ်က့ၤဝဲဒၣ်ဖဲဖဲန့ၣ်ဘျီန့ၣ်နီၤ တၢ်ကိၢ်တၢ်ဂီၤတၢ်ပျံၤတၢ်ဖုးတအိၣ်လၢၤဘၣ်နီၤ အအိၣ်ဒီးမံကထၢအီၣ် အအိၣ်ဒီးမံကထၢအီၣ်လီၤ မ့ၢ်ဘၣ်တဲလၢဖုၣ်န့ၣ် ဒီးဖဲလီၤကၠီဖိၣ်ဃဲန့ၣ်န့ၣ်နီၤ ဒိးန့ၢ်ဘၣ်ဝဲဒၣ်ဖိတဂၤဘၣ်တဂၤ တဂၤဘၣ်တဂၤလီၤဒီး အိၣ်မုာ်အိၣ်ခုၣ်ဒီးထီၣ်ဖိနိလံၤဒီးကတၢၢ်က့ၤဝဲဖဲလီၤနီၤ ကဲတမူတကိးသ့ၣ်နီၤ ဘၣ်ဃးလၢ ကၠီဖိၣ်ဃဲဒီးနီၢ်ဆီမံၤဝါအဂ့ၢ်အကျိၤန့ၣ်နီၤ ကတၢၢ်လံနီၤ အဃိတမံၤဂ့ၤတမံၤဒီး ယတဲထါလီၤတူၢ်လီၤတဲာ်ကမူၤကမၣ်မ့ၢ်အိၣ်ဟီဝံသးစူၤနၢ်ပၢၢ်ဘၣ်က့နီၤ ကဲနီၤ ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်ဧါနီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.